တၢ်ဆိကတၢၢ် စံးဘျုးက့ၤကစၢ်ယွၤအဘျုးဖးဒိၣ်မးလၢကစၢ်ယွၤပာ်မူဒံးပှၤ, ဒီးကစၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ လၢတဟါညါအံၤ, ဒီးပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤအကလုၢ်ကထါလၢပကမၤလိဘၣ်အီၤတဟါဘၣ်တဟါ, ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်တၢ်သဘျ့လၢပကဘူၣ်ထီၣ်ဘါထီၣ်အီၤလၢတၢ်သဘျ့သူၣ်သဘျ့သး, အဃိဒီးပစံးဘျုးယွၤအလီၢ်ဝဲဒိၣ်မးန့ၣ်လီၤ. ကစၢ်ယွၤဂံၢ်ပှၤလၢပှၤမူဒီးပာ်မူပှၤမ့ၢ်ဒ်သိးဒီး ပကမူဒီးမၤလၤကပီၤဒံးအီၤ, ပကမူဒီးဘူၣ်ထီၣ်ဘါထီၣ်အီၤလီၤ. ဖဲပမူအဆၢကတီၢ်မးဒီး ပဘူၣ်ထီၣ်ဘါထီၣ်ကစၢ်ယွၤသ့ဝဲဒီးပမၤအတၢ်သ့ဝဲဒၣ်န့ၣ်လီၤ. အဃိဒီးပစံးဘျုးယွၤဒိၣ်မးန့ၣ်လီၤ. တၢ်အဆိကတၢၢ် ပဆၢဂ့ၤဆၢဝါလိာ်ပသး လၢပအိၣ်ဖဲအံၤသ့ၣ်တဖၣ်န့ၣ် ကမ့ၢ်ဝဲဟါလၢအဂ့ၤကိးဂၤဒဲး ဒီးအိၣ်လၢတၢ်လီၢ်အယံၤသ့ၣ်တဖၣ်လၢထံဂၤကီၢ်တဖၣ်ကမ့ၢ်ဝဲဒၣ် ဂီၤလၢအဂ့ၤ, နၤလၢအဂ့ၤ, တနီၤနံၤလၢအဂ့ၤနီၤ. မ်ကစၢ်ယွၤအတၢ်ဆိၣ်ဂ့ၤန့ၣ် ထူးတီၤသ့ၣ်တဖၣ်ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးလၢတဟါညါအံၤ, လၢသုးဘူးသးလၢကစၢ်ယွၤခီၣ်ထံးမဲာ်ညါလၢကဆၢနၢ်ဟူဘၣ်ကစၢ်ယွၤကလုၢ်ကထါကိးဂၤဒဲးန့ၣ်တက့ၢ်နီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒ်အညီနုၢ်အသိးန့ၣ်လီၤ. ပအိၣ်ဒီးပမီထိၣ်လၢမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 15, 1 ၡမူၤအ့လး အဆၢဒိၣ် 12 အဆၢဖိ 24 ဝဲဒၣ် ပမ့ၢ်ရူၢ်ကိးဂၤဒဲး မ့ၢ်ဝံၤဒီး ယနီၢ်ကစၢ်ဒၣ်ကဘါထုကဖၣ် ဒီးကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် လၢအမၤန့ၢ်သုဂီၢ်တက့ၢ်. ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နပၢဆှၢပှၤလၢပတၢ်အိၣ်မူပူၤတနံၤဘၣ်တနံၤ တသီဘၣ်တသီ တလါဘၣ်တလါ, ပလဲၤခီဖျိအီၤသ့မ့ၢ်ဒၣ်ထဲလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်အဲၣ်တၢ်သးကညီၤ, ကစၢ်ယွၤအတၢ်ကဟုကယာ်ပှၤအဃိဒီး ပခီဖျိဘၣ်တုၤလၢဆၢကတီၢ်နၣ်ရံၣ်ခဲအံၤ, ဒီးပပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးဘူၣ်ထီၣ်ဘါထီၣ်ဘၣ်ဒံးနၤ, မၤလၤကပီၤဘၣ်ဒံးနၤ, အဃိဒီးပစံးဘျုးက့ၤနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. အဘူးကတၢၢ်တနံၤညါလီၤ ကစၢ်ယွၤဆှၢပှၤစးထီၣ်လၢမုၢ်ဂီၤ, ဒီးတုၤလီၤလၢဟါဒီးဆၢကတီၢ်နၣ်ရံၣ်ဝဲအံၤ, ဒီးဒ်တၢ်ဆၢကတီၢ်အိၣ်ဝဲဒၣ်လၢ ပကဘၣ်သုးဘူးပသးလၢကစၢ်ခီၣ်ထံးမဲာ်ညါ ခီဖျိလၢ ကဟဲမၤလိသကိးကစၢ်ယွၤအကလုၢ်ကထါ လၢတဟါညါအံၤ, ဒီးကစၢ်ယွၤကဆှၢပှၤ လၢဒီတနံၤအံၤအတၢ်အိၣ်မူတုၤလၢဆၢကတီၢ်နၣ်ရံၣ်ခဲအံၤအဃိဒီး ပစံးဘျုးကစၢ်ယွၤ, ဒီးလၢတၢ်ဘူၣ်တၢ်ဘါတကတီၢ်ညါအံၤ, လၢတၢ်မၤလိနကလုၢ်ကထါ တကတီၢ်ညါအံၤစ့ၢ်ကီးန့ၣ် ပဒိးအးလီၤဆိလၢနစုပူၤန့ၣ်လီၤ. ပဃ့ကညးနၤ ဝံသးစူၤ ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ကမ့ၢ်တၢ်လုၢ်လၢအဘၣ်ကစၢ်အသး ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤ, ဆိၣ်ဂ့ၤက့ၤစ့ၢ်ကီးနကလုၢ်ကထါလၢပကနၢ်ဟူအီၤ, ခီဖျိလၢပသရၣ်ဒိၣ်မ့ၢ်ဂ့ၤ လၢပကမၤလိအီၤ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကပၢၤပှၤလၢ ကစၢ်ယွၤကဖှူပှၤလၢကစၢ်အသးမုၢ်စီဆှံ, ဒီးပသးကစၢၢ်ဆၢ လၢတၢ်မၤလိကစၢ်ယွၤကလုၢ်ကထါတဟါညါအံၤန့ၣ် မၤစၢၤပှၤတက့ၢ်. ဒုးပူၤဖျဲးပှၤဒီးတၢ်သူၣ်ဒံဝ့ၤသးဒံဝီၤ, တၢ်ဆိကမိၣ်ဆူအံၤဆူဘၣ်တဖၣ်ခဲလၢာ်ခဲဆ့ ဒီးမဟါမၢ်ကွံာ်န့ၢ်ပှၤ သူၣ်အၢသးခံးလၢအိၣ်လၢပပူၤသ့ၣ်တဖၣ် ဒီးမၤက့ၤပသူၣ်ကဆှီသးကဆှီ, ပသးကစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ ဒီးပကမၤန့ၢ်တၢ်ဂံၢ်တၢ်ဘါကိးဂၤဒဲးန့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါအံၤစ့ၢ်ကီးန့ၣ် ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံဒုးစံးဒုးကတိၤအီၤ, တၢ်လၢအတဲဝဲသ့ၣ်တဖၣ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဟဲလၢဟဲခီဖျိအသးလၢနၤ, ဒီးကအိၣ်ဒီးအထူအစီ ကအိၣ်ဒီးအစိကမီၤ, ဒီးကစၢ်ဧၢ, ဒုးနၢ်ပၢၢ်စ့ၢ်ကီးပှၤလၢနကလုၢ်ကထါလၢအကီဝဲခဲဝဲအံၤန့ၣ် ပျဲနသးမုၢ်စီဆှံဒုးနၢ်ပၢၢ်ပှၤကိးဂၤဒဲးစ့ၢ်ကီး, ဒီးကစၢ်ယွၤကပၢၤက့ၤပှၤ လၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ပမ့ၢ်ဟဲထဲစုယၤခီနာ်က့ဒီး ပက့ၤလီၤ ပကပှဲၤဒီးကစၢ်ယွၤကလုၢ်ကထါလၢမုၢ်တဟါညါလၢပကနၢ်ဟူဘၣ်အီၤ, ကမ့ၢ်ဒၣ်ဝဲ တၢ်အီၣ်အဝံၣ်အဘဲလၢပဂီၢ်တကပၤ, လၢပအီၣ်ဘၣ်အီၤဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ် မၤစၢၤပှၤန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, ပတၢ်အၢတၢ်သီ, တၢ်တလၢတပှဲၤလၢအိၣ်ဒီးပှၤကိးဂၤဒဲး, ဒီးတူၢ်လိာ်က့ၤပှၤလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤလၢနခီၣ်ထံးမဲာ်ညါ, ဒ်ဖိလၢဂံၢ်စၢ်ဘါစၢ်အသိးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးနၤ ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤ, တၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲ, လၢ connection မ့ၢ်ဂ့ၤ, တၢ်ခဲလၢာ်ကလဲၤအသးလၢအဂ့ၢ်အဝီ မ့ၢ်ပတၢ်ဒိးအးလီၤခဲလၢာ်လၢနစုပူၤ, ထဲလၢခရံာ်ကစၢ်မံၤဃ့ကညးနၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤဒ်အညီနုၢ်အသိး, ထါသးဝံၣ်အသီနီၣ်ဂံၢ်တၢ, ထါသးဝံၣ်အသီနီၣ်ဂံၢ်တၢ, လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်န့ၣ်လီၤ. ယသးခုစ့ဒိၣ်လဲၣ်, တပှၢ်စ့ယၤဟဲ, ပဘၣ်သကပၤယွၤစ့ၢ်ကီး, အလၢယသးဒိၣ်ဖျါ, ယတၢ်စံးယကစၢ်, ဒီးစံးပာ်တၢ်ကစၢ်ဖဲန့ၣ်, စံးယိၤအါလၢမုၢ်မုၢ်, ကယဲလၢတၢ်အဘျုး, ဒီးကဒုးကျဲကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ, ပတၢ်ဒိၣ်ဒီးကနၣ်, တၢ်သးခုစီၤဆှံအကစီၣ်, ဒၤဝံးဖိခွါဖးဒိၣ်, မၤကျၢၤအီၤလၢပစိၤ, ဒီးဆ့ၣ်နီၤစ့ၢ်ညီတၢ်ဖဲန့ၣ်, မၤပှၤစီၤဆှံသးခု, ပှၤဒဲးဘးဖိသၣ်ဧၢ, ဒီးပှၤအၢဖိမၤမုာ်ထီၣ်က့ၤ မ်လၢတၢ်ဃုတၢ်မုာ်, အိၣ်လၢနခါဒိၣ်လၢ, ဒီးမၤနၢၤပှၤဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မုာ်အထီၣ်က့ၤ, တၢ်ဆိၣ်ဂ့ၤအကမၣ်အိၣ်သီ စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. တဟါညါအံၤန့ၣ် ပကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 38 ဒီးတုၤလၢ 42 န့ၣ်လီၤ. လံာ်လူၤကၣ်အဆၢဒိၣ် 8 အဆၢဖိ 38 ဒီးတုၤလၢ 42 န့ၣ်လီၤ. ဒီးပှၤလၢတၢ်နါဟးထီၣ်လၢအလိၤတဂၤန့ၣ်, ဒ်သိးအကအိၣ်ဒီးအီၤဒီးဃ့ကညးဝဲလီၤ. ဘၣ်ဆၣ်ဒီးယ့ၣ်ၡူးပျၢ်ကွံာ်အီၤ, ဒီးစံးဝဲဒၣ်, လံာ်လူၤကၣ်အဆၢဒိၣ် 10, လံာ်လူၤကၣ်အဆၢဒိၣ် 10, အဆၢဖိ 38 ဒီးတုၤလၢ 42 န့ၣ်လီၤ. လံာ်လူၤကၣ်အဆၢဒိၣ် 10, အဆၢဖိ 38 ဒီးတုၤလၢ 42 န့ၣ်လီၤ. ဒီးတၢ်မၤအသးဖဲအလဲၤတၢ်အဖၢမုၢ်ဒီး, အဝဲဒၣ်လဲၤန့ၢ်ဆူသဝီတဖျၢၣ်အပူၤ, ဒီးပိာ်မုၣ်အမံၤ နီၢ်မၤသးတဂၤတူၢ်လိာ်အီၤလၢအဟံၣ်ပူၤလီၤ. ဒီးပိာ်မုၣ်န့ၣ် အဒီပုၢ်ဝဲၢ်မုၣ်ကိးဝဲလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ် ဆ့ၣ်နီၤလၢကစၢ်အခီၣ်ထံး, ဒီးဒိကနၣ်ကစၢ်, ဒိကနၣ်အကလုၢ်လီၤ. မ့မ့ၢ်နီၢ်မၤသးန့ၣ်လၢအတၢ်မၤအါအဃိဒီး အသးကိၢ်ထီၣ်, ဒီးလဲၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီဒီး ယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်ဧါ. မၤသးဒ်န့ၣ်ဒီး ဒ်သိးအကမၤစၢၤယၤ, ဒီးစံးဘၣ်အီၤတက့ၢ်. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ယိၣ်တၢ်ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဆၣ်ဒီးတၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်ဝဲတမံၤလီၤ. ဒီးနီၢ်မၤရံဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဆၢဂ့ၤဆၢဝါလိာ်ပသးလၢကစၢ်ခရံာ်အမံၤကိးဂၤဒဲး ဟါလၢအဂ့ၤကိးဂၤဒဲးန့ၣ်လီၤ. ဒီးတဟါညါအံၤ ပဃ့ကညးဘၣ်သရၣ်မုၣ်ဒါလီၤ. တနံၤညါန့ၣ် ယကွၢ်တၢ်ဂ့ၢ်တဘျုးခါ, ဒီးတၢ်ဂ့ၢ်တဘျုးခါကျါန့ၣ် ဆိကမိၣ် ဘၣ်ဂ့ၢ်ခီဂ့ၢ်နီၢ်ဒုးအီၣ်ခါခါ, ဒီးယကွၢ်လံာ်စီဆှံအါတက့ၢ်အဆၢသ့ၣ်တဖၣ်ဒီး လဲၤနုာ်လီၤဟံးကိးနုာ်ပူၤလၢလူၤကၣ်အဆၢဒိၣ် 8, နာ်က့တဟါညါအံၤန့ၣ် တၢ်လၢပအဲၣ်ဒိး ဒုးသ့ၣ်နီၣ်လိာ်သကိး ပသးလၢကစၢ်ယွၤအကလုၢ်ကထါ လၢဟါဒီးဆၢကတီၢ်နၣ်အံၤန့ၣ် မ့ၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 10, ဒီးမုၢ်ကၢၢ်ဒ်ပသရၣ်မုၣ် အဝဲဒၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. မ့ၢ်လံာ်စီဆှံတဆၢလၢဘၣ်ခ့ဘၣ်ခါ ဘၣ်ဆၢဘၣ်ကတီၢ်ထီဘိတဘိယူၢ်ဃီ လၢတနံၤညါအံၤ ပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအမဲာ်ညါသ့ၣ်တဖၣ် လၢတၢ်ပာ်သူၣ်ပာ်သး ဒီးတၢ်ဘၣ်ကစၢ်ယွၤအသးန့ၣ်လီၤ. အဃိန့ၣ် တဟါညါအံၤန့ၣ် ပမ့ၢ်ကွၢ်ဒၣ်လံာ်စီဆှံအဆၢန့ၣ် ပကထံၣ်ဘၣ်ဝဲဒၣ် လၢလံာ်လူၤကၣ်အဆၢဒိၣ် 10 ဆၢဖိ 38 န့ၣ် ပကထံၣ်ဘၣ်ဝဲဒၣ် တၢ်လီၢ်တခါအံၤန့ၣ် မ့ၢ်ဝဲဒၣ် တၢ်လီၢ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်လဲၤညီနုၢ်ဝဲဒၣ်လီၤ. ဟံၣ်တဖျၢၣ်အံၤ လၢအမ့ၢ်ဝဲဒၣ် နီၢ်မၤရံ နီၢ်မၤသးအဟံၣ်န့ၣ်လီၤ. ဘၣ်ဆၣ်တနံၤညါအံၤ လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပအဲၣ်ဒိး ဒုးသ့ၣ်နီၣ်လိာ်သကိးပသး ကစၢ်အကလုၢ်ကထါ လၢတဟါညါအံၤန့ၣ် မ့ၢ်ဝဲဒၣ် တၢ်တူၢ်လိာ်ယွၤလၢဟံၣ်ပူၤ ဒီးတၢ်တူၢ်လိာ်ယွၤလၢသးပူၤအတၢ်လီၤဆီန့ၣ်လီၤ. တၢ်တူၢ်လိာ်ယွၤလၢဟံၣ်ပူၤ, တၢ်တူၢ်လိာ်ယွၤလၢသးပူၤ အတၢ်လီၤဆီန့ၣ်လီၤ. အဃိန့ၣ် တဟါညါအံၤ ကစၢ်ယွၤ လၢပအိၣ်လၢအမဲာ်ညါအံၤစ့ၢ်ကီးန့ၣ် သုတမ့ၢ်ထဲပဟဲထီၣ်လၢအတၢ်လုၢ်ဟံၣ်ပူၤ, ဒီးသုတမ့ၢ်ထဲ တၢ်လၢအိၣ်ဖျါလၢခိသ့ၣ်တဖၣ်လၢ ပအိၣ်ဒုးပအိၣ်ဒီးကစၢ်ယွၤလီၤ. ဘၣ်ဆၣ်လၢအပူၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် လၢတၢ်ဘၣ်ယိၣ်အကလုာ်ကလုာ်န့ၣ်လီၤ. အဃိန့ၣ် တဟါညါအံၤ ဒ်သိးပကပူၤဖျဲး ဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် ကစၢ်ယွၤဘၣ်အသး လၢပကအိၣ်လၢအမဲာ်ညါ လၢသးဒ်လဲၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် တၢ်အဒိတဲာ်ဖိတခါ ပနၢ်ဟူပူၤအီၤတဘျီဘျီ တလီၢ်လီၢ်စ့ၢ်ကီးန့ၣ်လီၤ. တဲဝဲဒၣ် Sunday School သရၣ်မုၣ်ဝဲဒၣ်တဂၤ, ဒီးဖဲခရံာ်အိၣ်ဖျဲၣ်အလါန့ၣ် သရၣ်ဘိးဘၣ်သ့ၣ်ညါလီၤဝဲဒၣ် တနွံညါအံၤန့ၣ် ပတၢ်ခွဲးတၢ်ယာ်လီၤလီၤဆီဆီ လၢပှၤလၢကဟံးန့ၢ်ပှၤတၢ်ရဲၣ်တၢ်ကျဲၤလၢ 25 သီအနံၤန့ၣ် မ့ၢ်ဝဲဒၣ်ဖိသၣ်တၢ်မၤလိကၠိဖိသ့ၣ်တဖၣ်လီၤ. သရၣ်မုၣ်န့ၣ် သူၣ်ပိၢ်သးဝး, ပှၤကၠိဖိသ့ၣ်တဖၣ်သူၣ်ပိၢ်သးဝး လၢပဝဲသ့ၣ်ကဒုးနဲၣ်ဘၣ်ဝဲဒၣ် ခရံာ်အိၣ်ဖျဲၣ်တၢ်ဒုးနဲၣ် လၢမ့ၢ်ဒၣ်ပကစၢ်ခရံာ် အတၢ်ဟဲအိၣ်ဖျဲၣ်ထီၣ်န့ၣ်လီၤ. ဒီးပှၤအါဂၤ ဖဲသရၣ်မုၣ်သုကွၢ်ဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်, ဖိသ့ၣ်ဧၢ, မတၤကကဲမူခိၣ်ကလူးလဲၣ်. ဖဲန့ၣ်န့ၣ်တဲဝဲဒၣ်, ပှၤအဲၣ်ဒိးကဲမူခိၣ်ကလူး ပှၤယူၢ်ထီၣ်ပှၤစုခဲလၢာ်ဃၣ်ဃၣ်လီၤ. ဒီးပှၤသံကွၢ် မတၤအဲၣ်ဒိးကဲနီၢ်မၤရံလဲၣ်, ပိာ်မုၣ်ဖိသ့ၣ်တဖၣ်ခဲလၢာ်ဃၣ်ဃၣ်ယူၢ်ထီၣ်စုလီၤ. မတၤအဲၣ်ဒိးကဲစီၤယိၤသးလဲၣ်, ပှၤယူၢ်ထီၣ်ပှၤစုန့ၣ်လီၤ. မတၤအဲၣ်ဒိးကဲသိဖိလဲၣ်ဒၣ်လဲာ်, ပှၤယူၢ်ထီၣ်ပှၤစုအိၣ်ဒံး. ဘၣ်ဆၣ်ဖဲသရၣ်မုၣ်သုကွၢ်ဝဲဒၣ် မတၤအဲၣ်ဒိးကဲဘူၣ်ဘျီၣ်ခိၣ်လဲၣ်. ဖဲန့ၣ်န့ၣ် မတၤမးတယူၢ်ထီၣ်စုလၢၤ, မတၤမးတအဲၣ်ဒိး ည့ဝဲဒၣ် ဂ့ၢ်လိာ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်တဘျီအံၤဘူး. ဒီးသရၣ်မုၣ်တဲဝဲဒၣ်ဒီး ဘူၣ်ဘျီၣ်ခိၣ်မ့ၢ်တအိၣ်ဒီး တသ့ဘၣ်အဃိန့ၣ် အဝဲလဲၤဒၣ်လၢ တၢ်မဲာ်ညါန့ၣ် ထံၣ်ဝဲဒၣ်ဖိသၣ်တဂၤဘီၣ်ကလူးဖိ, ဒီးအဝဲဒၣ်ယ့နံၤဝဲဒၣ်ဖိသၣ်တဂၤန့ၣ် တဲဒၣ်ဖိခွါဒီး ကဲပှၤလုၢ်တၢ်အဒိၣ်မး နနီၢ်ကစၢ်ဒီး လဲၤကစီဒီး တဲယတကဲဘၣ်, ယဘၣ်ည့ကစၢ်ခရံာ်န့ၣ် ယတအဲၣ်ဒိးမၤဘၣ်. ဖဲဘျီသရၣ်မုၣ်တဂၤတဲအီၤ ဒီးနဃ့ဃာ်နမိၢ်စူၤပာ်မ့ၢ်အီထံမး, နမ့ၢ်ကဲဝဲဒၣ် အန့ၣ်ဘူၣ်ဘျီၣ်ခိၣ်န့ၣ် သရၣ်မုၣ်ကပှ့ၤန့ၢ်နၤစူၤပာ်မ့ၢ်အီထံ တဲအနီၢ်ကီၢ်, နမ့ၢ်ပှ့ၤန့ၢ်ယၤစူၤပာ်မ့ၢ်အီထံန့ၣ် ယကကဲ, နာ်က့တမ့ၢ်ယအဲၣ်ဒိးကဲဘၣ်နီၤ, ယမ့ၢ်ဒၣ်ယသးလီ စူၤပာ်မ့ၢ်အီထံအဃိ ယကကဲ. ဘျီန့ၣ်ပှၤကၠီဝဲဒၣ် တၢ်ဒုးနဲၣ်တခါန့ၣ်လီၤ. ဒီးအဝဲဒၣ်မ့ၢ်တုၤလၢအခါန့ၣ် စီၤနီၢ်မၤရံအဖၢဖးဒိၣ်ကံ, ဒီးစီၤယိၤသးဟဲထီၣ်, ဒီးဟးကးကၢကးကၢဒီးဟဲဖၢဖးဒိၣ်ကံဟးန့ၣ်, အဝဲဒၣ် စီၤယိၤသးဟဲသံကွၢ်, တၢ်လီၢ်အိၣ်ဒံးဧါ, တၢ်လီၢ်တအိၣ်လၢၤဘၣ်, လၢဒၢးပူၤဒုးတၢ်လီၢ်ပှဲၤလဲၣ်လံ. အဃိသတးန့ၣ် လၢနကလဲၤအိၣ်ဖျဲၣ်အဂီၢ် လၢတၢ်လီၢ်အံၤဒုးတအိၣ်လၢၤဘၣ်. ဘၣ်ဆၣ်လၢန့ၣ်နွါတဲာ်ကူအိၣ်ဝဲဒၣ်တခါ, ဘၣ်တၢ်မၤကဆှီဃာ်အီၤန့ၣ်လီၤ. ပှၤဟဲတမှံၤသ့ၣ်တဖၣ် မ့ၢ်ဟဲဝဲဒၣ် တနီၤနီၤပာ်ဝဲဒၣ်ဒီးကျီၢ်သ့ၣ်တဖၣ်န့ၣ် ပှၤပာ်န့ၢ်အီၤတၢ်လီၢ်လီၤလီၤဆီဆီဖဲဖိတခါ, လဲၤအိၣ်ဖျဲၣ်ဖဲန့ၣ် စီၤဝဲဒၣ်စၤလးတခါအံၤ အဝဲဒၣ်ကွၢ်ပံသးလံ. တုၤလၢအိၣ်ဘှံးနံၤဘျီန့ၣ် ပှၤဟ့ၣ်ထီၣ်ဝဲဒၣ် တၢ်ဒုးနဲၣ်တခါအံၤ တဂၤလၢအသနၢၣ်သယိဆါပံာ်မး, သယိဆါဂ့ၤမး, ဒီးအဝဲဒၣ်ကွၢ်ဝဲဒၣ်ကတုၤလၢအခါခဲလၢာ်, ကတုၤလၢအခါခဲလၢာ် ဘၣ်ဆၣ်န့ၣ် လၢအဝဲဆ့ၣ်နီၤကွၢ်ဝဲန့ၣ် အသးကညီၤဘၣ်ဝဲဒၣ်စီၤယိၤသးဒီးနီၢ်မၤရံ လၢအဖၢဖးဒိၣ်ကံကအိၣ်ဖျဲၣ်တနၤညါအံၤလီၤန့ၣ် ဘၣ်ဟးပသ့ဒီးသုကွၢ်ဒီးအသးတမုာ် ဖဲဘျီန့ၣ်သရၣ်မုၣ်ကွၢ် နခါတုၤလံ အဝဲဒၣ်လဲၤထီၣ်, လဲၤထီၣ်ပာ်မဲာ်မွဲက ပာ်မဲာ်ဟဲကစဲးန့ၣ် စီၤယိၤသး, စီၤယိၤသးသယိဆါဖျဲးန့ၣ် ဟဲတဲဝဲဒၣ်လၢအကလုၢ်ကနီၣ်ကနီၣ်ဖိန့ၣ်, တဲဝဲဒၣ်ဘူၣ်ဘျီၣ်ခိၣ်, မ့မ့ၢ်လၢယဂီၢ်န့ၣ် ယမ့ၢ်ဘၣ်မံနာ်က့လၢဃီတီၢ်ခိၣ်, ယမ့ၢ်ဘၣ်မံနာ်က့လၢတၢ်ချၢဒ် ပြဿနာ တအိၣ်ဘၣ်, ဘၣ်ဆၣ်ယမါမး တနၤညါအံၤကအိၣ်ဖျဲၣ်လီၤ. ဒီးဖိသၣ်တဂၤအံၤကအိၣ်ဖျဲၣ်အဂီၢ်န့ၣ် တၢ်လီၢ်ဖိတဒၢးဖိမး နကျဲၤန့ၢ်ယၤတသ့, တၢ်ပျၢ်စါန့ၣ်ဘၣ်ညံလီၤန့ၣ်, တအိၣ်ဘၣ်, နဃ့ကညးယၤထဲလဲၣ်ထဲလဲၣ်တအိၣ်ဘၣ်. ဖဲန့ၣ်စီၤယိၤသးန့ၣ် အမဲာ်ဟးဂီၤ, ဒီးစီၤသးနီၢ်မၤရံန့ၣ် အမဲာ်တဂ့ၤလၢၤဘၣ်. အဟဲဖၢန့ၣ်ဆါလံ, အဒၢလီၤ, ပမ့ၢ်တဲထံဒၢသ့ၣ်ဖးလၢာ်အံၤ, စီၤအဆ့ၣ်န့ၣ်တဂ့ၤလၢၤ, ဘူၣ်ထီၣ်အံၤမး ဘူၣ်ထီၣ်ဖးဒိၣ်. ဖဲန့ၣ်ဘျီန့ၣ် စီၤယိၤသးတရံးဃီအမဲာ်ကဲဒၣ်နီၢ်မၤရံ, နဂီၢ်တၢ်လီၢ်တအိၣ်လၢၤပျၢ်လဲၣ်, ပကဘၣ်က့ၤလၢသ့ ကွၢ်လီၤလၢကျဲမုၢ်ခိၣ်ဂ့ၤ လၢတၢ်ကပၤ, ပမ့ၢ်ဘၣ်အိၣ်ဖျဲၣ်, မ့မ့ၢ်နွါတဲကူန့ၣ်သ့. ဖဲန့ၣ်မ့ၢ်အသးဘၣ်ဒိနၤဧၢ, အသးဘၣ်ဒိဘျီန့ၣ် နီၢ်မၤရံဒီးစီၤယိၤသး တရံးဃီအသးက့ၤသၢခါလွံၢ်ခါန့ၣ်, အဝဲဒၣ်အသးသူၣ်ဃီ, ဒီးကိးဒၣ်, နီၢ်မၤရံဒီးစီၤယိၤသး အိၣ်ခိးယၤမီၢ်ကူ. ဖဲန့ၣ်ဘျီန့ၣ် ကမျၢၢ်န့ၣ် ဟဲဘါယွၤသ့ၣ်ညါန့ၢ်ကၢဝဲလီၤန့ၣ်, တၢ်ကစၢ်ခရံာ်န့ၣ် ကဘၣ်အိၣ်ဖျဲၣ်လၢနွါတဲကူလီၤန့ၣ်, ဘၣ်ဆၣ်ဖိသၣ်တဂၤအံၤလဲၤကိးတ့ၢ်ဝဲဒၣ်နီၢ်မၤရံဒီးစီၤယိၤသး မ့ၢ်ကတဲတၢ်မနုၤလဲၣ်န့ၣ် ပှၤစ့ၣ်ဝံၤစါဝဲ သးစၢၢ်ဆၢဒီးတနီၤဒ်နံၤလံ သရၣ်မုၣ်ဒ်အမဲာ်ဂီၤဒိၣ်မး, မ့ၢ်ယပျဲၢ်တဂၤအံၤကရှဲခွဲးယၤလီၤ. ဖဲဘျီန့ၣ် အိၣ်ခိးဒီးမီၢ်ကူ, ဟဲက့ၤလၢယအိၣ်တဘျီ, နပျၢ်ဃာ်မ့တမ့ၢ်ဒ်န့ၣ်နာ်က့ ပှၤကိးနၤနဘၣ်ဟဲက့ၤလီၤ. ဖဲလီၤစီၤယိၤသးတဲအီၤဒၣ် တၢ်မနုၤလဲၣ်, နအဲၣ်ဒိးတဲပှၤတၢ်မနုၤအိၣ်တ့ၢ်ဒ်လဲၣ်. တဲဝဲဒၣ် အနီၢ်အံၤတဲသု, တၢ်လီၢ်တအိၣ်လၢၤဘၣ်န့ၣ်ဘၣ်, တၢ်လီၢ်တအိၣ်နီတခါလၢၤဘၣ်. နာ်က့ ယအိၣ်ဒံးယမံအဒၢးတဒၢးဒံး, အိၣ်ဒံးယမံအဒၢးတဒၢးဒံး, ယအ့ၣ်ခါအိၣ်တခါဒံး. တနၤညါအံၤန့ၣ် လဲၤအိၣ်ဖျဲၣ်နမါ, မၢကစၢ်ခရံာ်အိၣ်ဖျဲၣ်ဝဲဒၣ်လၢယဒၢးပူၤ. ပှၤကမျၢၢ်သ့ၣ်တဖၣ်နံၤတချုးနၤ ဟဲက့ၤလီၤပှၤဘါယွၤဝံၤကိးဂၤဒဲး ပှၤက့ၤလီၤလၢ ဟ့ၣ်, တနံၤညါ Christmas အထူးအဆန်းနၤဧၢ, ကစၢ်ခရံာ်အိၣ်ဖျဲၣ်လၢ hotel အိၣ်ဖျဲၣ်လၢ အိမ်ခန်း ကျကျနန, ပှၤဟဲက့ၤတဲလီၤအသးဒီး ပှၤနံၤဒီးပှၤသးခုစ့ၢ်ကီးန့ၣ် တၢ်ဒုးနဲၣ်ဝံၤဘျီန့ၣ် ကၠိဖိသ့ၣ်တဖၣ်သရၣ်မုၣ်ကိး သရၣ်မုၣ်ဟ့ၣ်အီၤသယါလိ တုၤလၢဖိသၣ်တဂၤန့ၣ် တ တၢ်စိာ်ဟဲဖဲဘ့ၣ်လီၤန့ၣ်တဲ, နၤအံၤမ့ၢ် နလဲၤမၤမဲာ်ဆှးတချုးနၤ ပှၤလၢကမျၢၢ်မဲာ်ညါဘၣ်မလဲၣ်. ဖဲဘျီန့ၣ် အဝဲတဲသရၣ်မုၣ် တၢ်ဆိကမိၣ်ကွၢ်, ယဘၣ်ဆိကမိၣ်ဒံးတၢ်မနုၤလဲၣ်. နလဲၤမၤမဲာ်ဆှးပှၤန့ၣ် ယဘၣ်ဆိကမိၣ်ဒံးတၢ်မနုၤ. တဲတနံၤနံၤ တနံၤနံၤ ကစၢ်ခရံာ်မ့ၢ်ဟဲအိၣ်ဖျဲၣ်, ဟဲဒိတကျိာ်တြဲၤတဒၢတဒၢတဒၢ, တြဲၤသ့ၣ်တဖၣ်တီဒီးလၢအဂီၢ်နီတတီၤအဃိန့ၣ် ဘၣ်လဲၤအိၣ်ဖျဲၣ်လၢနွါတဲကူ မ့ၢ်တနံၤညါအံၤမ့ၢ် ယဒုးအိၣ်ဖျဲၣ်ကစၢ်ခရံာ်လၢနွါတဲကူနီတစဲးဧါ, ယကဒုးအိၣ်ဖျဲၣ်လၢယခါပူၤလီၤ. အဃိန့ၣ် ဆၢကတီၢ်ဒီးနၣ်ရံၣ် 20 စ့ၢ်ကီးန့ၣ် နီၢ်မၤရံ ဒီးနီၢ်မၤသၣ် သိၣ်လိပဝဲသ့ၣ်တဖၣ် လၢတနံၤညါအံၤ အဝဲသ့ၣ်အတၢ်ကွဲမုာ်ဒၣ်ကစၢ်ခရံာ်, ဒီးကစၢ်ခရံာ်န့ၣ် ဟဲန့ၢ်ယၤလၢဟံၣ်တဖျၢၣ်အံၤလီၤ. ဟဲန့ၢ်ယၤဝဲဒၣ်လၢဟံၣ်တဖျၢၣ်အံၤလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးတၢ်ဂံၢ်စၢ်ဘါစၢ်အါမံၤ, ပအၢၣ်လီၤ, တဘျီဘျီပှၤတနီၤနီၤန့ၣ် ပအၢၣ်လီၤ. ယကသ့ၣ်နီၣ်နၤလၢတၢ်ထုကဖၣ် ဘၣ်ဆၣ် ပဝဲသ့ၣ်တဖၣ် ပသးပ့ၤနီၣ် ပူၤပူၤနွံနွံ, ယထံသကိးသရၣ်စိပှဲၤန့ၣ် မၤကနၣ်တဲလၢ်လၢ်ဧၢ, သ့ၣ်နီၣ်ခွါမါလၢတၢ်ထုကဖၣ်နီၢ်နီၢ်နီၢ်, ခဲမုၢ်ဆ့ၣ်ကဘၣ်ပျဲတၢ် student visa စိတ်ချ, တၢ်အံၤသူငယ်ချင်းအချင်းချင်းနီၢ်, တကွဲးနီၣ်ဃာ်လၢလံာ်ပူၤဘၣ်, စိတ်ချ ဘၣ်ဆၣ်တဂီၤညါအံၤလီၤတဲ သရၣ်ဧၢ နဘါထုကဖၣ်ဖိခွါမါမါန့ၣ် student visa အံၤ မ့ၢ်ယတဘါထုကဖၣ်ဘၣ်န့ၣ် ယဘါထုကဖၣ်အံၤလၢ အဝဲ citizenship န့ၢ်ဘၣ် တၢ် citizen အဝဲဒၣ် visa န့ၢ်ဘၣ်, ယသ့ၣ်နီၣ်ဒၣ် အိ ယသ့ၣ်နီၣ်လီၤ ယသးခုလီၤလၢနပှၤဖျိလံ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ဘျီဘျီပအၢၣ်လီၤအီလီၤဒၣ်လီၤတံၢ်လီၤဆဲး, ဘၣ်ဆၣ်ပသးပ့ၤနီၣ်ဝဲအိၣ်န့ၣ်လီၤ. အဃိန့ၣ် တနံၤညါအံၤစ့ၢ်ကီး ပှၤကိးဂၤဒဲး အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် လၢလံာ်လူၤကၣ်အဆၢဒိၣ် 10, လံာ်လူၤကၣ်အဆၢဒိၣ် 10 အဆၢဖိ 38 ဖဲန့ၣ် ပမ့ၢ်ကွၢ်ဝဲဒၣ်ဒ်လဲၣ်. ဒီးတၢ်မၤအသးဖဲအလဲၤတၢ်အဖၢမုၢ်ဒီး, အဝဲသ့ၣ်လဲၤနုာ်ဆူသဝီတဖျၢၣ်အပူၤ, ဒီးပိာ်မုၣ်အမံၤနီၢ်မၤသၣ်တဂၤတူၢ်လိာ်အီၤလၢအဟံၣ်ပူၤလီၤ. လံာ်စီဆှံပာ်ဖျါဝဲဒၣ် နီၢ်မၤသၣ်အဂ့ၢ်လၢအဆိန့ၣ်လီၤ. ပှၤကွဲမုာ်ဝဲဒၣ်ကစၢ်ခရံာ်, ဒီးဟံၣ်တဖျၢၣ်လၢဘၣ်တၢ်ကွဲဝဲဒၣ်ကစၢ်ခရံာ်န့ၣ်, ပှၤတီခိၣ်ရိၣ်မဲတၢ်မ့ၢ်ဒၣ်နီၢ်မၤသၣ်န့ၣ်လီၤ. နီၢ်မၤသၣ် တူၢ်လိာ်ဝဲဒၣ်ကစၢ်ခရံာ်လၢအဟံၣ်ပူၤန့ၣ်လီၤ. နီၢ်မၤရံန့ၣ် အဝဲဒၣ် ပကထံၣ်ဘၣ်ဝဲဒၣ် အပုၢ်လၢမ့ၢ်နီၢ်မၤရံန့ၣ် ဘၣ်တၢ်ပာ်ဖျါထီၣ်လၢခံဂၤတဂၤန့ၣ်လီၤ. အဃိန့ၣ် တနံၤညါအံၤ ပကမၤလိသကိးဝဲဒၣ် တၢ်ဂ့ၢ်တခါအံၤန့ၣ် မ့ၢ်တၢ်တခါလၢယထိၣ်အီၤ, ဒီးတနံၤဘၣ်တနံၤ အတၢ်အိၣ်မူဒီးယဆိကမိၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပအိၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်တနံၤညါအံၤ ပသးအီၤန့ၣ် တၢ်လၢကစၢ်ယွၤသးလီတမံၤအိၣ်, ဘၣ်ဆၣ်ပဝဲသ့ၣ်တဖၣ် ပိာ်မူဝဲဒၣ်တမံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. စီၤတၢ်တူၢ်လိာ်တမှံၤ, တၢ်တူၢ်လိာ်တမှံၤန့ၣ် မ့ၢ်တၢ်တခါလၢနကွဲမုာ်အီၤဝံၤ, ဒီးတနံၤညါအံၤ နတၢ်မၤအါဝဲဒၣ်လၢနကဒီအီၣ်ဒီအီ မ့ၢ်တၢ်တခါလၢမၤညီနုၢ်အသး လၢတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဖဲတမှံၤတပျီၤတုၤလၢပဟံၣ်န့ၣ်လီၤ. အလဲၤတုၤလၢအမဲရကၤလၢ Bakersfield န့ၣ် ပဒီပုၢ်ဝဲၢ်သ့ၣ်တဖၣ်လွံၢ်ဂၤယဲၢ်ဂၤန့ၣ် ပှၤပာ်အီၤတဂၤတဆံးယၤတဂၤတဆံး, မ့မ့ၢ်ယၤဒီးမမအနူဖိ, ပလဲၤအိၣ်ဘၣ်လၢပဒီပုၢ်ဝဲၢ်ခွါတဂၤအဟံၣ်, အဝဲမ့ၢ်ဝဲဒၣ်သရၣ်မုၣ်အဲၣ်ဝါ အဖိ, သရၣ်မုၣ် မ့ၢ် အဝဲဒၣ်သရၣ်မုၣ်အဲၣ်နၤမ့ၢ်စ့ဖးအဖိခွါန့ၣ် အဝဲ မ့ၢ်ပှၤတဂၤလၢ အစေတနာဒ်ဂ့ၤမး, ဘၣ်ဆၣ်ကတိၤတၢ်စှၤမးနီၤ, ကတိၤတၢ်စှၤယံၤတယံၤ, ကတိၤပယီၤလီၤတဘၣ်နီတဖျၢၣ်, ဖဲန့ၣ်နလဲၤအိၣ်လၢဟံၣ်ဒၣ်, နလဲၤအိၣ်လၢယၤအဝဲမ့ၢ်ကတိၤတဘီမး, နဘၣ်စံးဆၢတဘီ, ဒီးနကကတိၤအီၤလၢဘိၣ်ပျုၤပျုၤငါငါဒီး နကလီၤဝီန့ၣ်, မ့ၢ်အ standard တထီၣ်ဘးထဲသိးန့ၣ်, အဘျီန့ၣ်, ဝဲဒၣ်ပဆ့ၣ်နီၤဆ့ၣ်နီၤ ဆ့ၣ်နီၤဆ့ၣ်နီၤဘျီ လၢခံဘျီန့ၣ် တသီခံသီဒ်ပကတိၤတၢ်ဒီးဒံးကွၢ်, လၢခံလီၤဝဲပကိၢ်လီၤဝဲနာ်က့လၢာ်လီၤ, လၢခံလီၤပကွၢ် ပဆါကွၢ်လၢတဂၤဘၣ် အဝဲမ့ၢ်အိၣ်လၢတၢ်မဲာ်ညါပတဟဲထီၣ်ဧါ, အဝဲမ့ၢ်အိၣ်လၢတၢ်မဲာ်ညါပတဟဲထီၣ်, ပှၤအကိာ်မံလၢတၢ်မၤ မၤဝဲပဟဲထီၣ် ဖဲအိၣ်ယံာ်နုာ်ကၠါဖဲအီၣ်အဲၣ်ပသးဝဲတၢ်ဝဲ အဝဲဘၣ်က့ၤဖဲက့ၤလီၤ, ဝဲတဲဒၣ်ဒ် အလလပှၤတမှံၤခံဂၤဟဲန့ၣ် တမၤအသးဒီးသး အန့ၣ် ယံာ်ယံာ်နံၤနံၤဘၣ်, က့ၤတဲဝဲဒၣ် ပှၤလၢအခိၣ်ဃၢၤသ့ၣ်တဖၣ်, လံနသးကလဲၤယံာ်နံၤအဂီၢ် နကိၢ်လီၤဝါမးတအိၣ်လၢၤန့ၣ် လဲၤစီလံန့ၣ် အဃိန့ၣ် ယဆိကမိၣ်ဟံၣ်ဃီစ့ၢ်ကီး, တုၤလၢနလဲၤ, တုၤလၢနရ့လိာ်ဘၣ်ထွဲနသး, တုၤနဟံးကစၢ်အတၢ်မၤအါတုၤဒၣ်လဲာ်လၢကွၢ်နမဲာ်တချုး, ဟံးကစၢ်လၢနလဲၤအိၣ်လၢဟံၣ်ဒီး အတၢ်မၤအါဝဲဒၣ်လၢတၢ်ဖီအီၣ်တ့ၤအီၣ်ဒီး ဟဲအိၣ်သကိးနၤတချုးန့ၣ် ယဆိကမိၣ် မ့ၢ်တၢ်တခါလၢတနံၤညါအံၤ ကစၢ်ခရံာ်စ့ၢ်ကီး အဝဲဒၣ် ဖျါဝဲဒၣ်လၢတဘၣ်သူၣ်ဘၣ်သးဝဲဒၣ်ဘၣ်. အဂ့ၢ်ဒ်လဲၣ်, အဝဲဒၣ်ဟဲဝဲဒၣ်လၢဟံၣ်တဖျၢၣ်အပူၤန့ၣ် ဒ်မ့ၢ်ဒၣ်ယွၤအဖိခွါတဂၤအသိးန့ၣ် ကအဲၣ်ဒိးတဲဝဲဒၣ်ဟံၣ်ဖိဃီဖိသ့ၣ်တဖၣ်, ကအဲၣ်ဒိးကတိၤတၢ်ဒီးဟံၣ်ဖိဃီဖိသ့ၣ်တဖၣ်, ဒီးကအဲၣ်ဒိးရ့လိာ်မုာ်လိာ်အသးဒီး ဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်ဖဲန့ၣ် နီၢ်မၤသးန့ၣ် အဝဲဒၣ်အတၢ်မၤအါဝဲဒၣ်လၢတၢ်လီၢ်ခံတပၤန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ဟ့ၣ်တၢ်ဆၢကတီၢ်လၢကစၢ်ယွၤတချုးဘၣ်, ကွဲမုာ်ဝဲဒၣ်ကစၢ်ယွၤလၢဟံၣ်ပူၤ, ဘၣ်ဆၣ်ဟ့ၣ်တၢ်ဆၢကတီၢ်လၢ ကကနၣ်ကစၢ်ယွၤ, ဒီးကရ့လိာ်မုာ်လိာ်သးဒီးကစၢ်ခရံာ်ဒီးပျဲၢ်သ့ၣ်တဖၣ် ဟ့ၣ်ဝဲဒၣ်တချုးဘၣ်န့ၣ်လီၤ. အဃိန့ၣ် တနံၤညါအံၤစ့ၢ်ကီး ပဝဲသ့ၣ်တဖၣ်ပတၢ်မၤဒုးကအါလီၤ. ဘၣ်ဆၣ်တနံၤအံၤ ပတၢ်မၤသုတအါတုၤဒၣ်လဲာ်လၢ ပဟ့ၣ်တၢ်ဆၢကတီၢ်လၢကစၢ်ယွၤတချုးဘၣ်ဒ်သုတမ့ၢ်ထဲန့ၣ်တဂ့ၤ. ပှၤမံၤသၣ်ဖျါလၢမ့ၢ်ဒၣ် ရုပ်ရှင်မင်းသမီး လၢမ့ၢ်မီၢ်ရိ Billy Graham န့ၣ် ကစၢ်ယွၤကတိၤတၢ်ဒီးအီၤ, ဒီးတဲလဲၣ်လဲၤလၢမီၢ်ရိအိၣ်န့ၣ် လဲၤတဲအီၤလၢယအဲၣ်အီၤ. သရၣ် Billy Graham လဲၤဝဲဒၣ် စးထီၣ်လၢဂီၤခီန့ၣ် အဝဲဒၣ်လဲၤ ခီဝဲဒၣ် စးထီၣ်လၢဂီၤခီ ခီခီခီဒီးဖးယံာ်ကံလံ မင်းသမီး တဂၤန့ၣ် ဟဲထီၣ်တချုးဘၣ်. လၢခံပှၤခီတၢ်တဂၤန့ၣ် အါနၢ်ဝဲဒၣ်တၢ်သရၣ်တၢ်မၤတၢ်မၤအါ ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ်မံၤသၣ်ဖျါတဂၤ လၢခံဒီးလဲၤတဲဒၣ်သရၣ်ဟဲခီနၤယံာ်လံ မင်းသမီးဧၢ, ဖဲန့ၣ်ဘျီအဝဲဒၣ်တဲ လဲၤတဲသရၣ်, ယတၢ်ဆၢကတီၢ်လၢယကနာ်ကစၢ်အကလုၢ်ကထါအဂီၢ်န့ၣ် ယတၢ်ဆၢကတီၢ်တအိၣ်ဘၣ်, ယတၢ်ဆၢကတီၢ်တလၢဘၣ်န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး ပကွဲမုာ်ဝဲဒၣ်ကစၢ်ယွၤလၢပဟံၣ်ပူၤ, ပအိၣ်စ့ၢ်ကီးလၢကစၢ်ယွၤအဂၢၤပူၤ, လၢအမ့ၢ်တၢ်လုၢ်ဟံၣ်ပူၤမ့ၢ်လံ. ဘၣ်ဆၣ်တနံၤညါအံၤ ပကွၢ်ကစၢ်ယွၤအမဲာ်ချံကစီဒီဧါ, ပဟ့ၣ်ကစၢ်ယွၤတၢ်ဆၢကတီၢ်ချံကစီဒီဧါ. တနံၤညါအံၤ ပဝဲသ့ၣ်တဖၣ် မ့ၢ်ဝဲဒၣ် တၢ်လၢပကမၤလိအီၤ လၢဟးထီၣ်ဆၢကတီၢ်အံၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါ လၢပကဟံးန့ၢ် ဒီးမၤလိသကိးအီၤ လၢဟးထီၣ်ဆၢကတီၢ်နၤအံၤန့ၣ် မ့ၢ်ဝဲဒၣ် နီၢ်မၤရံအတၢ်တူၢ်လိာ်ယွၤ လၢ နီၢ်မၤရံတူၢ်လိာ်ယွၤအကလုၢ်လၢသးန့ၣ်လီၤ. ကဲ ပကဖးသကိးလံာ်စီဆှံ, ပကဖးသကိးလံာ်စီဆှံ လၢအမ့ၢ်ဒၣ် 39 န့ၣ်, ပမ့ၢ်ထံၣ်ပကဖးဒီး ထါညါပကဆၢလီၤဂာ်သကိးဒီးနီၢ်မၤရံ, ဖးဒီးကဲထီၣ်စ့ၢ်ကီးနီၢ်မၤရံလၢအလီၤဂာ်ဒီး တနံၤအံၤပှၤအိၣ်လၢကစၢ်ယွၤအမဲာ်ညါလၢသးန့ၣ်တက့ၢ်. ကဲတဲဝဲဒၣ်ဒ်လဲၣ်. ဒီးပိာ်မုၣ်န့ၣ် အဒီပုၢ်ဝဲၢ်မုၣ် ကိးဝဲလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ် ဆ့ၣ်နီၤလၢကစၢ်အခီၣ်ထံး, ဒီးကနၣ်အကလုၢ်လီၤ. ဖဲပကထံၣ်ဘၣ်ဒၣ်တၢ်ခံခါတၢတခါ, ဆ့ၣ်နီၤလၢအခီၣ်ထံး ပမ့ၢ်ကွၢ်ဒၣ်လံာ်စီဆှံတနီၤန့ၣ် သူဝဲဒၣ် လၢအဝဲဒၣ်ဆ့ၣ်နီၤလၢကစၢ်အခီၣ်ထံး တဲဝဲဒၣ်ဒ်န့ၣ်, ဒီးခံခါတခါန့ၣ် တၢ်လၢပမၤလိန့ၣ် အဝဲဒၣ်ကနၣ်ဝဲဒၣ် ကစၢ်အကလုၢ်ကထါန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး အဝဲဒၣ်ပာ်ဖျါဝဲဒၣ် အတၢ်အိၣ်သညူးသပှၢ် ဒီးဒိကနၣ်ကစၢ်ယွၤအကလုၢ်ကထါ လၢတၢ်သးစၢၢ်ဆၢအပူၤန့ၣ်လီၤ. အဝဲဒၣ်အတၢ်သးစၢၢ်ဆၢဝဲဒၣ် ကစၢ်ယွၤအကလုၢ်ကထါန့ၣ် တနံၤညါအံၤအဝဲဒၣ် ကွၢ်ဒၣ်ပကစၢ် လၢကွၢ်ဒၣ်ကစၢ်ခရံာ် ကတိၤတၢ်ဒီးအီၤ, ဒီးအသးစၢၢ်ဆၢတၢ်ဒီးကစၢ်အဃိန့ၣ်, နီၢ်မၤရံ လၢအတၢ်အိၣ်လၢကစၢ်ယွၤအမဲာ်ညါန့ၣ် အဝဲၢ်မုၣ် လၢဟဲက့ၤဆ့ၣ်နီၤကနၣ် ဟးထီၣ်မီကိလဲၤဖးကပူၤ, ဟးထီၣ်မီကိလဲၤသုးလဲၤကျဲတၢ်န့ၣ် အမဲာ်အိၣ်အသးဒ်လဲၣ်ဒ်လဲၣ်န့ၣ် နီၢ်မၤရံ အဝဲဒၣ်ကွၢ်ဝဲဒၣ်တချုးဘၣ်, ဒီးတကွၢ်စ့ၢ်ကီးဘၣ်အဃိန့ၣ် အဝဲၢ်န့ၣ်ပာ်ဒ့ၣ်ပာ်ကမၣ်အီၤ လၢအတၢ်တကနၣ်အီၤ ဒီးတမၤစၢၤအီၤဘၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢလံာ်စီဆှံအပူၤန့ၣ် တၢ်သးစၢၢ်ဆၢဒီးကစၢ်ယွၤ လၢတၢ်အိၣ်လၢကစၢ်ယွၤအခီၣ်ထံးန့ၣ် တနံၤညါအံၤပအဲၣ်ဒိးပာ်ဖျါဝဲဒၣ် လၢလံာ်လူၤကၣ်အဆၢဒိၣ် 19 အဆၢဖိ 4 ဖဲန့ၣ် ပကထံၣ်ဘၣ်ဒၣ်ပှၤတဂၤန့ၣ်လီၤ. တမ့ၢ်ပှၤအဒိၣ်ပှၤအထီဘၣ်, တမ့ၢ်ပှၤအဂ့ၤအဝါလၢပှၤပာ်ပနီၣ်ဘၣ်. ဘၣ်ဆၣ်ပမ့ၢ်ကွၢ်ဖဲလူၤကၣ်အဆၢဒိၣ် 19 အဆၢဖိ 4 န့ၣ် ဖဲန့ၣ်ပကထံၣ်ဘၣ်ဒၣ်မတၤလဲၣ်န့ၣ်, ကဲ, ပသးကွၢ်ဒၣ် အဝဲအဲၣ်ဒိးထံၣ်ကစၢ်ခရံာ် ဒီးအဲၣ်ဒိးရ့လိာ်အသးဒီးကစၢ်ခရံာ်အဃိန့ၣ် ပမ့ၢ်ကွၢ်ဒၣ်ဖဲ လံာ်လူၤကၣ်အဆၢဒိၣ် 19 ဆၢဖိ 4 န့ၣ် တဲဒ်လဲၣ်, ဒီးလဲၤဃ့ၢ်ဝဲလၢညါဒီး လဲၤထီၣ်လၢသိဝံၤဒၢတထံးအခံ, ဒ်သိးအကထံၣ်ဘၣ်အီၤလီၤ. တၢ်လၢကစၢ်ခရံာ်န့ၣ် ပှၤကိးဂၤဒဲးဆၢထံၣ်ဘၣ်အီၤလီၤ. ဘၣ်ဆၣ်ပှၤလၢအဒ်သိးစီၤစဃဲတဂၤအံၤ ကထံၣ်ဝဲဒၣ်ကစၢ်ယွၤအဂီၢ်ဒ်န့ၣ် မ့ၢ်တၢ်ကီကတၢၢ်လီၤ. လံာ်စီဆှံတဲဒၣ်မနုၤလဲၣ်, အနီၢ်ဖိဖုၣ်ဒဲး, ပှၤတနီၤနီၤတဲဒၣ်မနုၤလဲၣ်, အနီၢ်သးအတီၤဖုၣ်ဝဲဒၣ်န့ၣ်လီၤ. အဃိန့ၣ် ပှၤလၢအနီၢ်သးအတီၤဖုၣ်သ့ၣ်တဖၣ်အံၤ ကထံၣ်ကစၢ်ခရံာ် တမ့ၢ်တၢ်လၢအညီဘၣ်. ဒီးခံခါတခါန့ၣ် သးကွၢ်အဝဲဒၣ်ကဟဲထံၣ်ဝဲကစၢ်ခရံာ်န့ၣ် အဝဲဒၣ်န့ၣ် ထံၣ်ဝဲဒၣ်တသ့ဘၣ်. ဖဲပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဒၣ်လၢ အဝဲဒၣ်ထံၣ်ဝဲဒၣ်ကစၢ်ခရံာ်တသ့ဘၣ်န့ၣ် လၢတၢ်မနုၤလဲၣ်န့ၣ် ဖးကွၢ်ဖဲအဆၢဖိ 3 န့ၣ်တဲလဲၣ်, ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. တနံၤညါအံၤ အဝဲမ့ၢ်ပိာ်ဒၣ်ပှၤဂီၢ်မုၢ်အခံန့ၣ် ထံၣ်ဝဲတသ့ဘၣ်. အဂ့ၢ်ဒ်လဲၣ် အနီၢ်ဖိဖုၣ်, ဒီးအဝဲဒၣ်လဲၤဝဲဒၣ်တသ့ဘၣ်အဃိန့ၣ် ဒ်သိးကထံၣ်ဝဲဒၣ်ကစၢ်ခရံာ်အဂီၢ်န့ၣ် အဝဲဒၣ်လဲၤဘျီဆိဝဲဒၣ် ကျဲလၢကစၢ်ခရံာ်ကလဲၤဝဲဒၣ်န့ၣ်လီၤ. ဒီးတကးဒံးဘၣ် အနီၢ်ဖုၣ်န့ၣ် ဘၣ်သ့ၣ်သ့ၣ်ပှၤဟဲမံတုၤကွၢ်တဖျါဘၣ်အဃိ လဲၤထီၣ်ကဒီးလၢတၢ်မနုၤလဲၣ်, သိဝံၤဒၢအခံ ဒီးအဝဲဒၣ် ဒ်သိးကထံၣ်ဘၣ်ကစၢ်ခရံာ်အဂီၢ်န့ၣ် အဝဲအိၣ်ကတဲာ်ကတီၤဆိသး, ခီၣ်ဆိတၢ်, ကွၢ်လီၤဆိတၢ်, လဲၤဆိတၢ်န့ၣ်လီၤ. အဃိပကထံၣ်ဘၣ်ဖဲကစၢ်ခရံာ်ဟဲဝဲဒၣ်လၢကျဲတဘိန့ၣ်န့ၣ် အဝဲဒၣ်ကွၢ်ထီၣ်ဝဲဒၣ်ဆူသိဝံၤဒၢအခံဒီး ထံၣ်ဝဲဒၣ်စီၤစဃဲဒီးတဲဝဲဒၣ်ဒ်လဲၣ်, ယူၢ်လီၤ, စီၤစဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. တၢ်ဂ့ၢ်တခါအံၤမ့ၢ် တမ့ၢ်လၢကစၢ်ခရံာ် ကစၢ်ခရံာ်အိၣ်ဒီးအတၢ်ရဲၣ်တၢ်ကျဲၤ လၢပဝဲသ့ၣ်တဖၣ်ပနၢ်ပၢၢ်တသ့ဘၣ်. ပှၤဂီၢ်မုၢ်လၢတမ့ၢ်ကသ့ၣ်ညါဘၣ်. ဘၣ်ဆၣ်ဖဲပကထံၣ်ဘၣ်ဖဲအထံၣ်ဘၣ်ဒၣ်စီၤစဃဲန့ၣ် တဲဝဲဒၣ်ဒ်လဲၣ်, ခဲမုၢ်ဆါက့ၤန့ၣ် ပဝဲသ့ၣ်တဖၣ် ပကအိၣ်ဝဲဒၣ်လၢနဟံၣ်သပှၢ်တၢၢ်န့ၣ်လီၤ. အဃိန့ၣ် တနံၤညါအံၤတၢ်လီၤဆီဝဲဒၣ်တခါ, ပှၤလၢအဘျီဆိဝဲဒၣ်ကစၢ်ခရံာ်, ဒီးပှၤလၢအဆၢထံၣ်ဝဲဒၣ်ကစၢ်ခရံာ်, ဘၣ်လဲၤခီဖျိတၢ်အကလုာ်ကလုာ်ဘၣ်ဆၣ်, အဝဲသ့ၣ်တဖၣ်ထံၣ်ဘၣ်ဒၣ်ကစၢ်ခရံာ်တကးဒံးဘၣ်, တုၤအထံၣ်ဘၣ်ဒၣ်ကစၢ်ခရံာ်န့ၣ်, တၢ်ဆီတလဲလၢမၤသးဒီးန့ၣ်ဒ်လဲၣ်. တဲဝဲဒၣ်ဖဲပမ့ၢ်ကွၢ်ဖဲအဆၢဖိ 8 န့ၣ်တဲလဲၣ်, ကစၢ်ဧၢ, ယစုလီၢ်ယခီၣ်ခိၣ်, ခံပူန့ၣ်, ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. တၢ်အဃိပှၤတဲပှၤလီၢ်ခံကအိၣ်လၢညါန့ၣ်တၢ်ဂ့ၢ်တခါအံၤလီၤ. ပှၤလီၢ်ခံကအိၣ်လၢညါန့ၣ်မ့ၢ်တၢ်ဂ့ၢ်တခါဃီလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်ဆးလီၤ. အန့ၣ်မးတနုာ်ဒံးလၢဟံၣ်ပူၤဒံးဘၣ်. ဖဲကစၢ်ခရံာ်တဲဝဲဒၣ် ပှၤဂီၢ်မုၢ်သ့ၣ်တဖၣ်လဲၤမၤတသ့လၢၤန့ၣ် ဖဲအဝဲဒၣ်ဃီတီခိၣ်ဖိလၢကစၢ်ခရံာ်ကထီၣ်န့ၣ် အဝဲဒၣ်တဲဝဲဒၣ်တၢ်ကတိၤတခါအံၤဒီးအၢၣ်လီၤအသးလၢကစၢ်အမဲာ်ညါအဃိန့ၣ် ကစၢ်အကလုၢ်ကထါတဲအီၤဒ်လဲၣ်, တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤလံ. အဃိန့ၣ်တနံၤအံၤ ဒ်သိးစီၤစဃဲကမ့ၢ်တၢ်လၢတၢ်ပှဲၤကွၢ်, အဝဲဒၣ်ကစၢ်ခရံာ်ဟဲအိၣ်လၢဟံၣ်ပူၤ, ဒီးတကးဒံးဘၣ် အဝဲဒၣ်အၢၣ်လီၤအသးဒူဒူ လၢအဝဲဒၣ်ထံၣ်ဒီးကစၢ်ခရံာ်န့ၣ် တၢ်အိၣ်မူဆူညါန့ၣ် တၢ်လၢအအိၣ်ဒီးတဝာ်န့ၣ်ကမ့ၢ်လၢပှၤဂီၢ်, ဒီးမ့ၢ်မၤကမၣ်ဘၣ်ပှၤဂၤန့ၣ် အဝဲဒၣ်ကဟ့ၣ်က့ၤဝဲဒၣ် လွံၢ်ဆးန့ၣ် အဝဲဒၣ်အၢၣ်လီၤဝဲဒၣ်အဃိန့ၣ် ပထံၣ်ဘၣ်ဝဲဒၣ် စီၤစဃဲတၢ်ဃုထံၣ်ခရံာ်န့ၣ် တမ့ၢ်ဒ်သိးပှၤဂီၢ်မုၢ်အဂၤ လၢဃုထံၣ်ဝဲဒ်သိးကထံၣ်တၢ်လီၤလးဘၣ်. မ့မ့ၢ်ဃုထံၣ်ဝဲဒၣ် လၢအဝဲဒၣ် ကထံၣ်ဝဲဒၣ်ကစၢ်ခရံာ် လၢနီၢ်သးတပှၢ်ပှၢ်န့ၣ်လီၤ. အအံၤမ့ၢ်ဝဲဒၣ်တဟါညါအံၤ ပဝဲသ့ၣ်တဖၣ်တဘျီဘျီန့ၣ် ပဟဲအိၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်တနံၤအံၤတၢ်နီၢ်နီၢ်န့ၣ် လဲၤလီၤဂာ်ဒီးမတၤလဲၣ်န့ၣ် ပကဲပကကွၢ်ဝဲဒၣ် ဖဲ 1 ၡမူၤအ့လးအဆၢဒိၣ် 1 န့ၣ် ပအိၣ်လၢကစၢ်ယွၤအမဲာ်ညါလီၤ. ပှၤဟဲဘါယွၤ ပဟဲဘါယွၤလီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပလီၤဂာ်ဒီးတၢ်မနုၤလဲၣ်န့ၣ် တဟါညါအံၤ ပအဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ် လၢလံာ်စီဆှံတတီၤအံၤန့ၣ်လီၤ. ကဲ, ပကကွၢ်ဖဲ 1 ၡမူၤအလး အဆၢဒိၣ် 1, ပကထံၣ်ဘၣ်ဝဲဒၣ်ဖဲန့ၣ် အဆၢဖိပမ့ၢ်ကွၢ်ဒၣ် ပကွၢ်ဝဲဒၣ်လၢ 11 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်, ပကဖးစၢ်ကွၢ်, 1 ၡမူၤအလး 1 အဆၢဖိ 11, ပစးဖးထီၣ်လၢ ပမ့ၢ်စးဖးဒၣ်လၢ အဆၢဖိ 6 ဖဲန့ၣ်န့ၣ် ပကထံၣ်ဘၣ်ဒၣ် ရှဲတက့ၢ်. ကဲ ဖးစၢ်လၢ 6, ဒီးအဒုၣ်အဒါ မၤကိၢ်မၤဂီၤအီၤ, ဒီးမၤဆါအသးနးနးကလဲာ် လၢယွၤကးတံာ်ဃာ်အဒၢလီၢ်အဃိလီၤ. အဝဲမ့ၢ်တၢ်အိၣ်ဖှိၣ်သရၣ်အမါ, ဒီးတမ့ၢ်တဘါယွၤဘၣ်, ဘၣ်ဆၣ်အဝဲဒၣ် ပကထံၣ်ဘၣ်ဒၣ်လၢ ပှၤအါဂၤထီဒါအီၤ, ဒီးအတၢ်ဆိကမိၣ်ဆံးအီၤလၢအမ့ၢ်ဒၣ် မိၢ်လၢအတူၢ်ဖိ လၢမဲာ်ညါစိၤန့ၣ် ပှၤလၢအဖိတအိၣ်န့ၣ် ပှၤပာ်အီၤလၢအမ့ၢ်ဒၣ် ပှၤလၢကစၢ်ယွၤကးတံာ်ဝဲဒၣ်အဒၢလီၢ်န့ၣ်လီၤ. အဃိန့ၣ်ပာ်ကွၢ် 7, ကွၢ်စ့ၢ်ကီး 7 တဲဒၣ်လဲၣ်, ဒီးအဝဲဒၣ် မၤဒ်န့ၣ်တနံၤဘၣ်တနံၤလီၤ. တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤ, ဒီးတအီၣ်ဘၣ်တၢ်ဘၣ်. အဝဲတမ့ၢ်တဘါယွၤဘၣ်နီၤ, ဘါယွၤ, လဲၤပိာ်ဝဲဒၣ်အဝၤခံ, ဘၣ်ဆၣ်အဝဲဒၣ်လဲၤဘါယွၤအံၤန့ၣ် ခီဖျိလၢပှၤဒုၣ်ဒွဲၣ်အီၤ, ခီဖျိလၢပှၤစံးအၢအီၤ, ခီဖျိလၢပှၤဆိကမိၣ်ဆံးအီၤအဃိန့ၣ်ဘၣ်မနုၤလဲၣ်. အဝဲဒၣ်လဲၤဘါယွၤန့ၣ်တၢ်မနုၤလဲၣ်, ကဲထီၣ်တၢ်မၤကိၢ်မၤဂီၤအီၤအလီၢ်တခါ, ဒီးအဝဲဒၣ်ပမ့ၢ်စံးလၢအဖုၣ်န့ၣ် အဝဲဒၣ်အတၢ်ရ့လိာ်မုာ်လိာ်ဒီးပှၤကညီသ့ၣ်တဖၣ်အံၤ ဖျါဝဲဒၣ်လၢ အဝဲဒၣ်အသးတမုာ်လၢၤဘၣ်. အဃိန့ၣ်လၢခံကတၢၢ်န့ၣ် တၢ်လၢအဝဲဒၣ်သ့ၣ်ညါဝဲနီၢ်နီၢ် ပှၤဘါယွၤဝံၤလံနီၤ. အဃိန့ၣ်တနံၤအံၤပှၤဘါယွၤအဆၢကတီၢ်မး ကစၢ်ယွၤဒိကနၣ်တၢ်ထုကဖၣ်ဘၣ်. အဝဲဒၣ်ပှၤဘါယွၤဝံၤမး ပကထံၣ်ဘၣ်ဝဲဒၣ် လၢအဝဲဒၣ်လဲၤနုာ်ဝဲဒၣ် လၢသရိာ်စိမိၤပူၤ. ကဲ ဖး 15 န့ၣ်တဲလဲၣ်, ဒီးနီၢ်ဃၤနၤစံးဆၢတၢ်ဒီးစံးဝဲဒၣ်, တမ့ၢ်ဘၣ်ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢ အသးတမုာ်ဘၣ်, စပံးထံမ့ၢ်ဂ့ၤ သံဧိၤမ့ၤဧိၤမ့ၢ်ဂ့ၤ ယတအီဘၣ်. မ့မ့ၢ်ယဂၢ်လီၤ, တဲဝဲဒၣ်ဒ်လဲၣ်, ယဂၢ်လီၤတၢ်မနုၤလဲၣ်, ယသး. တနံၤညါအံၤတၢ်နီၢ်နီၢ်လၢဖဲလၢကစၢ်ယွၤအမဲာ်ညါန့ၣ် ကဘၣ်မ့ၢ်ဝဲဒၣ်ဒ်န့ၣ်လီၤ. တၢ်လၢဂၢ်လီၤန့ၣ် ပပာ်အီၤဒ်လဲၣ်. တၢ်လၢဂၢ်လီၤန့ၣ် အိၣ်တ့ၢ်ဒံးဧါ. တၢ်လၢတၢ်ဂၢ်လီၤန့ၣ်မ့ၢ်ဒၣ် တၢ်ဂၢ်လီၤခဲလၢာ်ခဲဆ့လၢကစၢ်ယွၤအမဲာ်ညါလီၤ. ယဟဲဘါယွၤပှၤတဲယၤအိၣ်ထဲတၢ်သူၣ်တမုာ်သးတမုာ်လီၤ. ဘၣ်ဆၣ်ခ့ပှၤတအိၣ်လၢနီတဂၤအဆၢကတီၢ်မး အဝဲက့ၤဝံအ့လံအသးကပ့ၤတဂၤအီၤ. ဖဲန့ၣ်ထံၣ်အီၤဒီးပဘါထုကဖၣ်တဂၤ မတၤလဲၣ်လဲၤကွၢ်ဒၣ်, ဖဲပကထံၣ်ဘၣ်ဝဲဒၣ် အဝဲဒၣ်မ့ၢ်ပှၤလုၢ်တၢ်ဒိၣ်အမါတဂၤလီၤ. ဘၣ်ဆၣ်ဟဲက့ၤဘါထုကဖၣ်တဂၤလီၤ ဖဲန့ၣ်လီၤတဲကစၢ်ယွၤဧၢ, ပှၤအိၣ်ဂ့ၤတအိၣ်ဂ့ၤ အရေးကြီးတာ နမ့ၢ်အိၣ်ဝံၤလီၤ ယဂၢ်လီၤယသးလၢနမဲာ်ညါလီၤ. အဃိန့ၣ်တနံၤအံၤန့ၣ် တၢ်အိၣ်လၢကစၢ်ယွၤအမဲာ်ညါနီၢ်နီၢ်အံၤန့ၣ် နီၢ်မၤရံအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ, အအိၣ်ဝဲဒၣ်လၢကစၢ်ယွၤအမဲာ်ညါအံၤ ချံလီၤခီၣ်, မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်မဲာ် တၢ်ဂၢ်လီၤသးလၢကစၢ်ယွၤအမဲာ်ညါ, ဒီးတကးဒံးဘၣ်န့ၣ် ခံခါတခါန့ၣ် ပာ်ဖျါဒၣ်လၢမ့ၢ်ဒၣ်တၢ်မနုၤလဲၣ်, တၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. ပကကွၢ်ဖဲလံာ်လူၤကၣ် အဆၢဒိၣ် 2, ဖဲန့ၣ်ပကထံၣ်ဘၣ်ဝဲဒၣ် ပှၤသးပှၢ်အိၣ်ဝဲဒၣ်တဂၤ, အဝဲအမံၤမ့ၢ်ဒၣ်စီၤစူၤမ့ၤအိၣ်န့ၣ်လီၤ. လံာ်လူၤကၣ်အဆၢဒိၣ် 2, ပကထံၣ်ဘၣ်ဒၣ်ဖဲအဆၢဖိ 25, ပမ့ၢ်ထံၣ်ပကဖးကွၢ်တဲဝဲဒၣ်ဒ်လဲၣ်, လူၤကၣ် 2:25 တဲလဲၣ်, ဒီးကွၢ်ကွၢ်, ပှၤကိးအမံၤလၢ စီၤစူၤမ့ၤအိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီအလိၤ, ပှၤယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဆိပကထံၣ်ဘၣ်ဒၣ်စီၤစူၤမ့ၤအိၣ် ဆၢကတီၢ်လၢအဝဲဒၣ် အိၣ်ဝဲဒၣ်ဆၢကတီၢ်ဖဲန့ၣ်န့ၣ် တၢ်လုၢ်လီၢ်န့ၣ် ကစၢ်ခရံာ်တဲဝဲဒၣ် သုမၤယတၢ်လုၢ်ဟံၣ် လၢတၢ်ဆါတၢ်ပှ့ၤဒ်တမျိးတမျာ်အဟံၣ်လီၤ. ဘၣ်ဆၣ်ဖဲန့ၣ်ပကထံၣ်ဘၣ်ဒၣ် စီၤစူၤမ့ၤအိၣ် အဝဲဒၣ်မ့ၢ်ပှၤတဂၤလၢလံာ်စီဆှံအုၣ်အသးလၢလၢပှဲၤပှဲၤလၢတၢ်မနုၤလဲၣ်, မ့ၢ်ပှၤတဂၤလၢအသးတီ, မ့ၢ်ပှၤတဂၤလၢယူးယီၣ်ယွၤ, ဒီးမ့ၢ်ပှၤတဂၤလၢအကွၢ်လၢ်ဝဲဒၣ်မ့ၣ်ၡံအၤအကျဲအဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ်တမ့ၢ်ဒ်သိးပှၤဂၤဘၣ်နီၤ, တဟဲထီၣ်လၢသရိာ်စိမိၤပူၤဝံၤဒီးက့ၤစၢ်ဘၣ်. အဝဲဒၣ်နာ်ဝဲဒၣ်ကစၢ်ယွၤကဒုးထံၣ်အီၤမ့ၣ်ၡံယၤ, ဒီးအဝဲဒၣ်စိာ်ဘၣ်ဝဲဒၣ်ကစၢ်ခရံာ်, ဒီးအဝဲဒၣ်စိာ်ဘၣ်ဝဲဒၣ်မ့ၣ်ၡံယၤန့ၣ်လီၤ. အဃိတနံၤအံၤတၢ်လၢပဝဲသ့ၣ်တဖၣ် ပမၤလိအီၤ, ဒီးတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် နီၢ်မၤရံ, အဝဲဒၣ်အိၣ်လၢကစၢ်ယွၤအမဲာ်ညါန့ၣ်, အဝဲဒၣ်တကွၢ်တၢ်နီတမံၤလၢကမၤတံာ်တာ်အီၤဘၣ်. မ့မ့ၢ်တခီဆ့ၣ်နီၤလၢကစၢ်အမဲာ်ညါ, ဒ်မ့ၢ်ဒၣ်တၢ်စိတၢ်ကမီၤကစၢ်တဂၤဟဲအိၣ်သကိးန့ၣ်, အဝဲဒၣ်ဆ့ၣ်နီၤဝဲဒ်မ့ၢ်ဒၣ်စီၤပၤတဂၤ ဟ့ၣ်ဝဲတၢ်ယူးယီၣ်, ဒီးခံခါတခါ ကစၢ်ခရံာ်ဟဲအိၣ်သကိးတၢ်ကတိၤလၢအကတိၤဝဲခဲလၢာ်ခဲဆ့န့ၣ်, အဝဲဒၣ်ဟံးန့ၢ်ဝဲဒၣ်ခဲလၢာ်ခဲဆ့ အဝဲဒၣ်အိၣ်လၢကစၢ်ယွၤအမဲာ်ညါလၢတၢ်အိၣ်လၢသးန့ၣ်လီၤ. ကဲ, အအံၤမ့ၢ်ဒၣ်ပှၤတၢတဂၤ လၢအသိၣ်လိပှၤ လၢအဝဲဒၣ်တူၢ်လိာ်ကစၢ်ယွၤလၢသးန့ၣ်လီၤ. ကဲ, ပဝဲသ့ၣ်တဖၣ် အါတက့ၢ်ပလဲၤလီၤဂာ်လၢအဝဲၢ်မုၢ်နၤဧိၤ, ပလဲၤလီၤဂာ်လၢနီၢ်မၤသးဟီ, မ့မ့ၢ်နီၢ်မၤသးဒ်န့ၣ် ကဲပကဖးလူၤကၣ်အဆၢဒိၣ် 10 အဆၢဖိ 40 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပဖးသကိးတဲဝဲဒၣ်ဒ်လဲၣ်, မ့မ့ၢ်နီၢ်မၤသးန့ၣ် လၢအတၢ်မၤ, သထံၣ်ဧါ, လူၤကၣ်အဆၢဒိၣ် 10 အဆၢဖိ 40 န့ၣ်တဲဒၣ်လဲၣ် မ့မ့ၢ်နီၢ်မၤသးန့ၣ် လၢအတၢ်မၤအါအဃိဒီး အသးကိၢ်ထီၣ်ဒီး လဲၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီ, ဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီး စံးဘၣ်အီၤတက့ၢ်. ဆိပထံၣ်ဝဲဒၣ် နီၢ်မၤသး အ lifestyle လၢအဝဲဒၣ် ကစၢ်ခရံာ်ကဟဲအိၣ်လၢအဝဲဒၣ်အဟံၣ် ဟဲအိၣ်သကိးန့ၣ် ပထံၣ်ဘၣ်ဒၣ်အဝဲဒၣ်မၤတၢ်အါန့ၢ်ဒ်နီၢ်မၤရံဒ်ပမ့ၢ်ကွၢ်န့ၣ်, ဘၣ်ဆၣ်အဝဲဒၣ်မၤတၢ်လၢတၢ်မနုၤလဲၣ်, မၤတၢ်လၢတၢ်ကဒူးကဒ့ၣ်, မၤတၢ်လၢတၢ်ကွၢ်ပှၤဂၤလၢတၢ်သူၣ်တလိၤသးတလိၤသ့ၣ်တဖၣ်အဃိန့ၣ်, ခီဖျိတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် ယဘၣ်မၤလီၤတၢ်တဂၤလီၤ. လၢတၢ်အိၣ်ဖှိၣ်ပူၤယဘၣ်မၤလီၤတၢ်တဂၤလီၤ. လၢယဟံၣ်ပူၤယဘၣ်မၤတၢ်တဂၤလီၤ. တၢ်သ့ၣ်တဖၣ်အံၤန့ၣ် ဟဲနုာ်ဒိၣ်ဘၢတၢ်လၢအဝဲဒၣ်အပူၤအဃိန့ၣ်, အဝဲဒၣ်ပာ်ဒ့ၣ်ပာ်ကမၣ်ဘၣ်ဝဲဒၣ် ပှၤလၢအမ့ၢ်ဝဲဒၣ်အဒီပုၢ်ဝဲၢ်အဂၤစ့ၢ်ကီးန့ၣ်လီၤ. ပှၤအဂၤမ့ၢ်အိၣ်ကပာ်ဒ့ၣ်ပာ်ကမၣ်စ့ၢ်ကီးန့ၣ်လီၤ. အိၣ်ဒၣ်အဒီပုၢ်ဝဲၢ်ခံဂၤအဃိန့ၣ်, အဝဲဒၣ်ပထံၣ်ဘၣ်ဒၣ်လၢပာ်ဒ့ၣ်ပာ်ကမၣ်ဘၣ်ဝဲဒၣ်, တမၤတၢ်တမ့ၢ်အမၤတၢ်အါန့ၢ်ဒ်နီၢ်မၤရံ, ဘၣ်ဆၣ် အဝဲဒၣ် ပာ်ဒ့ၣ်ပာ်ကမၣ်ဝဲဒၣ် ဒီးတၢၣ်ဘၣ်ဝဲဒၣ် နီၢ်မၤ ကစၢ်ခရံာ်လၢအမ့ၢ်နီၢ်မၤရံ လၢတဘၣ်တၢ်ဘၣ်လီၤ. အဃိန့ၣ်တနံၤအံၤန့ၣ် တုၤပှၤတဂၤအံၤန့ၣ် ပထိၣ်အီၤဒီးပဝဲလံန့ၣ်, တနံၤညါအံၤ ပဘၣ်ပာ်သူၣ်ပာ်သး တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်, တၢ်သူၣ်က့ၣ်သးကါသ့ၣ်တဖၣ် ဟဲနုာ်လီၤဝဲဒၣ်သ့ ဒ်တနံၤညါအံၤ နီၢ်မၤသးအသိးန့ၣ်လီၤ. ဒီးသုဆိကမိၣ်န့ၣ် ကစၢ်ခရံာ်လဲၤအိၣ်လၢအဟံၣ်န့ၣ် ကစၢ်ခရံာ်ကမၤတၢ်မနုၤလဲၣ်. ကစၢ်ခရံာ်ကဘါယွၤလီၤတမ့ၢ်, ကစၢ်ခရံာ်ကတိၤကစၢ်ကလုၢ်ကထါလီၤ. ဆိတနံၤညါအံၤ လၢတၢ်ဆၢကတီၢ်ဒ်န့ၣ်န့ၣ် အဝဲဒၣ်ဘၣ်မနုၤလဲၣ် ပာ်ဒ့ၣ်ပာ်ကမၣ်ဝဲဒၣ် အဒီပုၢ်ဝဲၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တုၤပထိၣ်ဝဲဒၣ် ပှၤတဂၤဂ့ၤတဂၤဂ့ၤ, ဒီးပဝဲန့ၣ် ပကထံၣ်အဝဲသ့ၣ်တၢ်ဂံၢ်စၢ်ဘါစၢ်, ပကထံၣ်အဝဲသ့ၣ်တဖၣ်အတၢ်လီၤတူာ်လီၤကာ်န့ၣ်လီၤ. လၢတၢ်အိၣ်ဖှိၣ်ပူၤစ့ၢ်ကီး ပကဘၣ်လဲၤခီဖျိဝဲဒၣ်တၢ်ဒ်န့ၣ်သ့ၣ်တဖၣ်စ့ၢ်ကီး, လၢပှၤလဲၤခီပတာ်ပှၤမ့ၢ်ဂ့ၤ, ဒ်န့ၣ်အသိး ပှၤမၤပှၤလၢတၢ်သးတမုာ်သ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်တၢ်ဒ်သ့ၣ်တဖၣ်န့ၣ် တနံၤညါအံၤပ focus အဂီၢ်န့ၣ် ကဘၣ်မ့ၢ်ဒၣ်လၢကစၢ်ယွၤအဂီၢ် တၢ်သးခုကစီၣ်အဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီ, ပအိၣ်ဒီးပဒီပုၢ်ဝဲၢ်တဂၤ, အဝဲဒၣ် ကွဲမုာ်ယၤလၢ Zoom meeting အပူၤ လၢ အဝဲဒၣ်တဲဒၣ်တဟါညါအံၤဒီး ယဘၣ်အုၣ်ယသးဒီး, အဃိန့ၣ် နမံချုးန့ၣ် ဟဲထီၣ် Zoom တခါအံၤန့ၣ်လီၤ. လီၤယတဲမ့ၢ်မ့ၢ်ယမၤမံချုးယကလဲၤထီၣ်စ့ၢ်ဒီး, အဘျီယတၢ်ဆၢကတီၢ်ဖိချုးဒံးစ့ၢ်, ယနုာ်လီၤလၢအဝဲဒၣ် Zoom ဒီးယလဲၤဖဲန့ၣ်အခါန့ၣ် အဝဲဒၣ် အုၣ်သး, အုၣ်သး, အဘျီယကနၣ်အီၤ တဲမံလိာ်န့ၣ် ဘှီကီသးလီၤ စ့ၢ်ယဲန့ၣ်ယကနၣ်, ကနၣ်ကနၣ်ဝံၤဘျီန့ၣ် ယဆိကမိၣ်အီၤ ဒ်လဲၣ်ဒ်လဲၣ် မၤဝဲကနၣ်လီၤ. ဘၣ်ဆၣ်လၢတၢ်သတူၢ်ကလာ်အပူၤန့ၣ် ပှၤပလီၢ်ဆ့ၣ်နီၤန့ၣ်တဲဝဲဒၣ် တဟါညါအံၤန့ၣ် ပှၤလၢကဟ့ၣ်ဂံၢ်ဟ့ၣ်ဘါပှၤဒီး ဟ့ၣ်တဆးထီၣ်ပခံမ့ၢ်သရၣ်ဒိၣ်လီၤလးလီၤဟံးဒီးတၢ်တခါ, မုၢ်ကဝၤကွဲယၤခါတၢ်ဂ့ၢ်ခါတပာ်နၤ, ဒီးဝဲကိးထီၣ်အံၤမံၤသတူၢ်ကလာ်, ဘျီန့ၣ်မ့ၢ်ဘၣ်ဖီၣ်ထီၣ်လံာ်စီဆှံပျဲၢ်တစဲး, ဘၣ်ဃုတၢ်မနုၤတခါလၢ တၢ်ဝဲကိးတၢ်လၢနကဘၣ်လဲၤကနၣ်ဝဲတၢ်အုၣ်သးလီၤန့ၣ်, ဖဲဘျီန့ၣ် ယပာ်ဒ်ပာ်မဲာ်ဖိဒ်လီၤ, နကဒၣ်ယမဲာ် original ဒ်လီၤ. ယပာ်ယမဲာ်လီၤ နာ်က့ယသးပှီၤန့ၣ် စံၣ်တဲၤတဲလီၤဒၣ် ကစၢ်ယွၤကလုၢ်တၢ်, ယသးတကပၤန့ၣ်, တၢ်အံၤမ့ၢ် ဘၣ်မနုၤအဃိတတဲဆိယၤလဲၣ်. အအံၤန့ၣ် မ့ၢ်တဲဆိယၤန့ၣ် ယကတဲာ်ကတီၤသးကနၣ် အါ လံာ်တပၤန့ၣ် သုဘၣ်မုၢ်လၢ်တၢ်လၢကစၢ် လံာ်တပၤသးန့ၣ်လီၤ, သးန့ၣ်တဂ့ၤတဃိဒၣ်, စီၤတနံၤညါအံၤဆိကမိၣ် အိ ပဝဲသ့ၣ်တဖၣ်စ့ၢ်ကီး တကပၤအီၤန့ၣ် ပဝဲသ့ၣ်တဖၣ်လၢ အဝဲဒၣ်မ့ၢ်တဲဆိယၤဒီးဝံၤလီၤ. ခီပညီမ့ၢ်တဲယၤဒီး ယတမ့ၢ်အံၤကညဲဃီဘၣ်န့ၣ်, ဘၣ်ဆၣ်လဲၤမၤယၤသတူၢ်ကလာ်ဒ်သိး ပှၤအါဂၤအမဲာ်ညါ ယိၤတယဲၢ် နဘၣ်ဘုၣ်တၢ်မနုၤလဲၣ် ခွဲးတၢ်မနုၤလဲၣ် ဘၣ်မနုၤလဲၣ်, နဘၣ်စံးစၢ်ဒၣ်ကစၢ်ကလုၢ်ကထါလၢအိၣ်ဝဲဒၣ်လၢနခိၣ်အပူၤလီၤ. အဃိန့ၣ် ယစံၣ်တဲၤတဲလီၤတၢ်ဝံၤအီၤတဲ သရၣ်တၢ်ဘျုးဒိၣ်မးလီၤ နဟဲအိၣ်သကိးပှၤလံ တၢ်မိၣ်တဲပသ့ၣ် ဘၣ်မနုၤအဃိသတးန့ၣ် တတဲဆိယၤလဲၣ်, တဲဆိကီးယၤတစဲးမး နမ့ၢ်တဲယၤဒ်ဒၣ် ကကဲထီၣ်သးဒ်အီၤ, ယစံးစၢ်ကွၢ် အဝဲနာ်က့တၢ်မနုၤလဲၣ် တဲဝဲဒၣ်ကတဲဝဲဒၣ်သၢ အီ တဟါညါသရၣ်လၢကဘါသကိးတၢ်ဒီးပှၤ နဟ့ၣ်အီၤတၢ်ဆၢကတီၢ်တခါခါ ဆၢယဆိကတဲ နာ်က့အဝဲတတဲဆိအဘျီန့ၣ် လံာ်တကပၤန့ၣ် နပာ်ပသ့ၣ်နမဲာ်အမွဲ အနံၤကမှံကတၢၢ်ဒီး နဟ့ၣ်ခီကစၢ်ကျါ ဘၣ်ဆၣ်လံာ်တပၤန့ၣ်နီၤ နသးပာ်ဒံးပာ်ကမၣ်တၢ်သ့ၣ်တဖၣ်အိၣ် ဘီယစံးမး မ့ၢ်နစံၣ်တဲၤတဲလီၤဝံၤကစၢ်ယွၤဘၣ်ကနၣ်ယတၢ်န့ၣ် တၢ်တခါအံၤ ဘၣ်မနုၤလဲၣ်စီၤ ယသးန့ၣ်လဲၤလီၤတဂၤဒီး နီၢ်မၤသးအသးဒ်န့ၣ်စ့ၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤဖံလံးပံးခိၣ် 4 အဆၢဖိ 6 ပရူၢ်ဘၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. တနံၤညါအံၤတၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ်ဒၣ်လဲာ်လံ ဖံလံးပံးန့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပဝဲသ့ၣ်တဖၣ်ပရူၢ်ဘၣ်, အအံၤပရူၢ်ဘၣ်အလိၤကွၢ်န့ၣ်လီၤ. မ့ၢ်လၢပတအိးထီၣ်လံာ်စီဆှံအဃိ ပတနာ်လီၤပသးဟီ, တဲဒၣ်ဒ်လဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ် ဖံတဲဝဲဒၣ်ဒ်လဲၣ်, လၢတၢ်ကိးမံၤဒဲးန့ၣ်လၢတၢ်မနုၤလဲၣ်, တၢ်ထုကဖၣ်, ဒီးတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တဂ့ၤ. တဘျီဘျီတၢ်ဂ့ၢ်တနီၤ ပစံးတၢ်တကး တၢ်ဂ့ၢ်တနီၤနီၤဘၣ်မနုၤလဲၣ်, ပဝဲသ့ၣ်တဖၣ်ပသးတမံဘၣ်. ဘၣ်ဆၣ်တနံၤညါအံၤန့ၣ် လၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် တလိၣ်နဘၣ်ယိၣ်တၢ်နီတမံၤဘၣ်. တၢ်သ့ၣ်တဖၣ်အံၤန့ၣ် ဒ်သိးကလဲၤသးဘၣ်ဂ့ၢ်ဘၣ်ဝီဘၣ်မနုၤလဲၣ်, လၢတၢ်ထုကဖၣ်ဒုးမၤဂီၢ် တၢ်လၢတၢ်သးတမုာ်မ့ၢ်နုာ်လီၤလၢနပူၤန့ၣ် နမၤထုကဖၣ်နာ်က့စ့ၢ်တပ့ၤဘၣ်. ဘါကွၢ်, ဘါတကပၤ ဘါမ့ၢ်အိၣ်ဟဲက့ၤထီၣ်န့ၣ်ဘျီ နဘါတၢ်မနုၤလဲၣ်, နတၢ်အဆင်တပြေဘၣ်. စံးထီၣ်ပတြၢၤကွၢ်တၢ်, နစံးထီၣ်ပတြၢၤတၢ် မ့ၢ်တုၤလၢစိၤလိာ်ဖိန့ၣ် တၢ်ဂ့ၢ်တခါန့ၣ်မ့ၢ်က့ၤဒံးဘၣ်မနုၤလဲၣ်, နသးတမုာ်ဘၣ်. ပှၤလၢအခီဖျိသ့ၣ်တဖၣ်ဒ်သ့ၣ်ညါတၢ်ဟီ, အဂ့ၢ်ဒ်လဲၣ် တၢ်ဂ့ၢ်တနီၤနီၤန့ၣ် မ့ၢ်တၢ်လၢကီခဲဒိၣ်မးဝဲဒၣ်န့ၣ်လီၤ. ဘၣ်ဆၣ်လံာ်စီဆှံဒ်တဲလဲၣ်, ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. အဃိန့ၣ် တနံၤညါအံၤ နီၢ်မၤသးန့ၣ် မၤတၢ်, ဘၣ်ဆၣ်တၢ်လၢကစၢ်ယွၤတတူၢ်လိာ်န့ၣ် အဝဲပာ်အသးတလိၤ, ပာ်အသးတလိၤဘၣ်. တမၤတၢ်တမ့ၢ် မၤတၢ်, ဘၣ်ဆၣ်အဝဲအတၢ်မၤအံၤန့ၣ် လဲၤထိၣ်ဝဲဒၣ်လၢန့ၣ်တဂၤတမၤတၢ်ဘၣ်. ဘၣ်ဆၣ်တၢ်လၢကစၢ်ခရံာ်အဲၣ်ဒိးဒုးနၢ်ပၢၢ်န့ၣ် နီၢ်မၤသးဧၢ, တၢ်လၢနမၤအခံန့ၣ် နမ့ၢ်မၤလၢတၢ်သူၣ်ဘျၢသးဘျၢန့ၣ်န့ၣ် တၢ်ဆိၣ်ဂ့ၤလၢနဂီၢ်လီၤ. ဘၣ်ဆၣ်က့ နလဲၤမၤတၢ် နလဲၤပာ်ဒ့ၣ်ပာ်ကမၣ်လၢပှၤဂၤအဃိန့ၣ် တနံၤညါအံၤ ကစၢ်ခရံာ်တဘၣ်ယိၣ်တၢ်လၢနီၢ်မၤရံအသးသမူအဂီၢ်ဘၣ်. ဘၣ်ယိၣ်တၢ်လၢနီၢ်မၤသးအသးသမူအဂီၢ်လၢ တၢ်ဂ့ၢ်သ့ၣ်တဖၣ်လီၤ. အဃိတနံၤညါန့ၣ် ကစၢ်တဘၣ်အသး လၢပအိၣ်ဒီးတၢ်ကိၢ်တၢ်ဂီၤ တၢ်ပာ်ဒ့ၣ်ပာ်ကမၣ်ပှၤဂၤဘၣ်. အဂ့ၢ်ဒ်လဲၣ် တနံၤတနံၤန့ၣ် မးသဲ 6 ဆၢဖိ 34 န့ၣ် သိၣ်လိပှၤဒ်လဲၣ်. မးသဲ 6:34 န့ၣ် ပမ့ၢ်ဖးဝဲဒၣ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဒ်အံၤ, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. ဖဲန့ၣ်တၢ်လၢအတဲဝဲတခါအိၣ်ဖျဲၣ်တဲဒၣ်, မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. မုၢ်တနံၤတနံၤအတၢ်ကီတၢ်ခဲန့ၣ် အါလံ. နဲနကဝံအါထီၣ်ဒီးတၢ်မနုၤလဲၣ်, တၢ်ကီတၢ်ခဲလၢတၢ်မနုၤလဲၣ်, တၢ်ဟးပာ်ဒ့ၣ်ပာ်ကမၣ်, တၢ်ဟးသူၣ်က့ၣ်သးကါပှၤဂၤ လၢတမၤတၢ်ဒ်သိးနၤအဃိန့ၣ်, တနံၤညါအံၤ တၢ်သ့ၣ်တဖၣ်အံၤ နဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တၢ်ပာ်သူၣ်ပာ်သး မ့ၢ်တၢ်အရ့ဒိၣ်နီၢ်မး လၢတၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. အဃိန့ၣ် မုၢ်ဒုးကလီၤနုာ်လံ. ဘၣ်ဆၣ်တဘျီဘျီ ပတၢ်ဘၣ်ထွဲလိာ်ပသး တၢ်သူၣ်က့ၣ်သးကါသ့ၣ်တဖၣ် တလီၤနုာ်ဒံးဘၣ်. တနီၤနီၤန့ၣ် ခၢကီၢ်ညါလၢအနံၣ်သ့ၣ်တဖၣ်အိၣ်ဝဲဒၣ် အဃိတၢ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ် ပကဘၣ်ပာ်ကွံာ်အီၤလၢအမ့ၢ်ကျဲအဘၣ်လၢကစၢ်ယွၤအမဲာ်ညါန့ၣ်လီၤ. အဝဲသ့ၣ်ခံဂၤဆ့ၣ်နီၤဒ်သိးသိးလီၤ. လၢကစၢ်ခရံာ်မဲာ်ညါန့ၣ် ဆ့ၣ်နီၤဒ်သိးသိးလီၤ. ဘၣ်ဆၣ်တဂၤန့ၣ်အသးအိၣ်လၢပလဲၣ်, လၢကစၢ်ယွၤအကလုၢ်ကထါ, အခီပညီတဂၤန့ၣ်အသးအိၣ်လၢမူခိၣ်, တဂၤန့ၣ်ဆ့ၣ်နီၤလၢကစၢ်ခရံာ်မဲာ်ညါ ဘၣ်ဆၣ်တဂၤန့ၣ်အသးအိၣ်လၢပလဲၣ်, တၢ်ကိၢ်တၢ်ဂီၤအသးအိၣ်လၢပလဲၣ်, ဟီၣ်ခိၣ်. ဆ့ၣ်နီၤဒ်သိးသိးလီၤ ဘၣ်ဆၣ်အသးတဂၤန့ၣ် အိၣ်လၢမူခိၣ်, အသးတဂၤန့ၣ် အိၣ်ဝဲဒၣ်လၢဟီၣ်ခိၣ်န့ၣ်လီၤ. အဃိန့ၣ်တဲဒၣ်ဒ် တနံၤညါအံၤန့ၣ် ကစၢ်ယွၤန့ၣ် မၤကွၢ်ပှၤလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ် လၢနတၢ်ရ့လိာ်ဒီးအီၤန့ၣ်လီၤ. အဃိန့ၣ် ပကကွၢ်စၢ်ဘၣ် မ့ၢ်ပကဖျိကီးတၢ်ဒိးစဲးတခါအံၤဧါ. တဲဝဲဒၣ်ဒ်အံၤ, ကစၢ်ယွၤမၤကွၢ်နၤ လၢဘၣ်ထွဲဒီးဟံၣ်ဃီတၢ်တမုာ်တပၢၤအဖီခိၣ်န့ၣ် အဝဲဒၣ်အဲၣ်ဒိးသ့ၣ်ညါဝဲဒၣ် နတၢ်ဟ့ၣ်ထီၣ်က့ၤအီၤဒ်လဲၣ်. ဟံၣ်ဃီတမုာ်တပၢၤအဖီခိၣ် နတၢ်ရ့လိာ်ဒီးအီၤ နတၢ်ပာ်သူၣ်ပာ်သးဒီးအီၤဒ်လဲၣ်န့ၣ် ကစၢ်ယွၤ အဝဲဒၣ်မၤကွၢ်နၤန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢလံာ်စီဆှံပူၤ, လံာ်စီဆှံပူၤတအိၣ်ထဲဟံၣ်အမုာ်ဘၣ်. အိၣ်စ့ၢ်ကီးဒီးဟံၣ်သ့ၣ်တဖၣ် လၢအတမုာ်ဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် ဒ်သိးစီၤဒၤဝံး ပကထံၣ်ဘၣ်ဒၣ်လၢအဖိသ့ၣ်တဖၣ် ထီဒါအီၤ, အဖိသ့ၣ်တဖၣ် ကဲထီၣ်တၢ်ကီတၢ်ခဲလၢအဂီၢ်လီၤ. ဘၣ်ဆၣ်ပကထံၣ်ဘၣ်ဒၣ် တၢ်လီၤဆီတမံၤန့ၣ် တၢ်လၢစီၤပၤဒၤဝံးန့ၣ် အဝဲအတၢ်ရ့ဒီးကစၢ်ယွၤန့ၣ် တအိၣ်ကတၢၢ်နီတဘျီ လီၤဆီဒၣ်တၢ်ဖဲ အဖိခွါလၢအမ့ၢ်စီၤအၤဘၡါလိာ် ပူထီၣ်အီၤအဆၢကတီၢ်န့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်ဝဲဒၣ် သတူၢ်ကလာ်, ဖဲန့ၣ်န့ၣ် လီၤကမၢကမၣ်တခါနီၤ, ပှၤလုၢ်တၢ်အဒိၣ်အဖိခွါတဂၤန့ၣ် ဃ့ၢ်ဖဲန့ၣ်အခါ စီၣ်ဃုာ်ဒီးအ့ဖိချုးဝဲဒၣ်န့ၣ်လီၤ. တၢ်လီၤကမၢကမၣ်တခါလီၤ. အဝဲဒၣ်ဃ့ၢ်သတူၢ်ကလာ်လီၤ. ဘၣ်ဆၣ်စီၣ်ဝဲဒၣ် အ့ဖိ တၢ်လၢအ့ဖိန့ၣ် ပှၤမ့ၢ်လုၢ်ထီၣ်တၢ်တခါဂ့ၤတခါန့ၣ် ဘၣ်တၢ်သူဝဲဒၣ်အီၤလၢမ့ၢ်တၢ်လုၢ်အဂီၢ်လီၤ. အဃိန့ၣ် တနံၤအံၤပဝဲပမ့ၢ်ဃ့ၢ်ဘၣ်ဖုးသတူၢ်ကလာ် လၢဟံၣ်ဖိဃီဖိတၢ်ဆီၣ်သနံး, လၢဖိဆါ, လၢမါဆါ, လၢတၢ်ကီတၢ်ခဲသ့ၣ်တဖၣ်အံၤအဃိန့ၣ်, မ့ၢ်တနံၤညါအံၤ ပတၢ်ပာ်သး ပကပာ်ဒံးပာ်ကမၣ်ဘၣ်ပမါဧါ, ပကပာ်ဒံးပာ်ကမၣ်ဘၣ်ပဖိဧါ, တၢ်သ့ၣ်တဖၣ်အံၤအဖီခိၣ်န့ၣ် တနံၤညါအံၤကစၢ်ယွၤမၤကွၢ်ပှၤန့ၣ်လီၤ. ယနာ်လၢပဝဲသ့ၣ်ကိးဂၤဒဲး ပကဘၣ်ကျဲးစၢးလၢတၢ်ဂ့ၢ်တခါအံၤထီဘိန့ၣ်လီၤ. ခံခါတခါ, ကစၢ်ယွၤမၤကွၢ်ပှၤ ဖဲတၢ်မုၢ်လၢ် လၢာ်ဒီးသးလီၤဘှံးအခါစ့ၢ်ကီး, ကစၢ်ယွၤအဲၣ်ဒိး ကစၢ်ယွၤကွၢ်ဝဲဒၣ်ပှၤတဂၤအံၤအတၢ်ပာ်သးလၢအဝဲဒၣ်အဖီခိၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တနံၤအံၤပှၤကညီဒ်အတၢ်မုၢ်လၢ်လၢာ်သ့လီၤ, အကျဲကတၢၢ်သ့လီၤ. ဘၣ်ဆၣ်ကစၢ်ယွၤလၢမ့ၢ်ဒၣ်ပကစၢ်အံၤန့ၣ် အဝဲဒၣ်အိၣ်ဒီးတၢ်မုၢ်လၢ်အါမး လၢပမ့ၢ်ကွၢ် ယံးရမံယၤ 29 အဆၢဖိ 11 န့ၣ် အဝဲဒၣ်ပာ်ဖျါစ့ၢ်ကီးဝဲဒၣ် အဂ့ၢ်ဒ်အံၤ, ယွၤအိၣ်ဒီးတၢ်ကူၣ်လၢပဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, တၢ်ကူၣ်ဘၣ်ဃးဒီးတၢ်အၢတမံၤဘၣ် ဒ်သိးအကတၢၢ် အိၣ်ဒီးတၢ်မုၢ်လၢ်န့ၣ်လီၤ. ဒီးသၢခါတခါန့ၣ် တဲဒၣ် ကစၢ်ယွၤမၤကွၢ်ပှၤ လၢပတၢ်ကျဲးစၢးတလၢထီၣ်ပှဲၤထီၣ်အခါန့ၣ်, တနံၤညါအံၤ ပဝဲသ့ၣ်တဖၣ် ပတၢ်ပာ်သူၣ်ပာ်သးလၢအဖီခိၣ်ဒ်လဲၣ်. လီၤလီၤဖဲ ပတၢ်ကျဲးစၢးမ့ၢ်တကဲထီၣ်န့ၣ် ပဝဲသ့ၣ်တဖၣ်ပာ်ဒံးပာ်ကမၣ်ဘၣ်ကစၢ်ယွၤဧါ. တၢ်သ့ၣ်တဖၣ်အံၤစ့ၢ်ကီး ကစၢ်ယွၤကွၢ်ဝဲဒၣ်ပတၢ်ပာ်သူၣ်ပာ်သးန့ၣ်လီၤ. လွံၢ်ခါတခါ, ဖဲပအိၣ်ဒီးကျိၣ်စ့တၢ်ကီတၢ်ခဲအခါန့ၣ်, တနံၤညါအံၤ ပဝဲသ့ၣ်တဖၣ် ပတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ် မ့ၢ်တၢ်ဆီတလဲသး, မ့မ့ၢ်တခီ ဂၢၢ်ကျၢၤလၢကစၢ်ယွၤအဖီခိၣ်လီၤဧါ, မ့မ့ၢ်တခီ အ့န့ကဒုးကဒံးဘၣ်လၢကစၢ်အဖီခိၣ်ဧါန့ၣ် ကစၢ်ယွၤကွၢ်ဝဲဒၣ်ပတၢ်ပာ်သူၣ်ပာ်သးန့ၣ်လီၤ. တကးဒံးဘၣ် လၢတၢ်အိၣ်ဆူၣ်အိၣ်ချ့, လၢတၢ်အိၣ်ဆူၣ်အိၣ်ချ့ စ့ၢ်ကီးကစၢ်ယွၤမၤကွၢ်ပှၤ လၢဆၢကတီၢ်ဒ်စ့ၢ်ကီးန့ၣ်, မ့ၢ်ပတၢ်ပာ်သးလၢအဖီခိၣ်ဒ်လဲၣ်န့ၣ်, အဝဲဒၣ်မၤကွၢ်ပှၤဒီးပတၢ်ပာ်သးလၢအီၤန့ၣ်လီၤ. လၢခံကတၢၢ်တခါန့ၣ်, လၢတၢ်ဒိကနၣ်အကလုၢ်ကထါန့ၣ်, အဝဲဒၣ်မၤကွၢ်ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် မ့မ့ၢ် နီၢ်မၤရံ အဝဲဒၣ် အဒီပုၢ်ဝဲၢ်ပာ်ဒ့ၣ်ပာ်ကမၣ်အီၤ, အဝဲဒၣ် ပှၤကတဲအီၤအကလုာ်ကလုာ်လီၤ. ဘၣ်ဆၣ်တမံၤညါအံၤတၢ်လၢအဝဲသိၣ်လိပဝဲသ့ၣ်တဖၣ်န့ၣ် အဝဲဒၣ်အိၣ်လၢတၢ်တီလီၤကဒံကျိာ်လၢကစၢ်ယွၤအမဲာ်ညါ, ဒီးတနံၤအံၤတၢ်ဒိကနၣ်ကစၢ်ယွၤအကလုၢ်ကထါ လၢတၢ်သးစၢၢ်ဆၢအပူၤန့ၣ်လီၤ. အအံၤမ့ၢ်တၢ်တခါလၢတနံၤအံၤ တၢ်ဒိးစဲးလၢပဘၣ်လဲၤခီဖျိအီၤန့ၣ်လီၤ. အဃိန့ၣ်တနံၤအံၤန့ၣ် တုၤယကွၢ်က့ၤ ယမၤလိ study က့ၤလံာ်စီဆှံတဆၢအံၤအဂ့ၢ်န့ၣ် ကစၢ်ယွၤန့ၣ် ဘၣ်ဝဲဒၣ်အသးလၢ ပှၤအိၣ်ဘှံးလၢအမဲာ်ညါ ဒီးဒိကနၣ်အကလုၢ်န့ၣ်လီၤ. တၢ်အိၣ်ဘှံးလၢကစၢ်ယွၤအမဲာ်ညါဒီးဒိကနၣ်အကလုၢ်လီၤ. အဃိန့ၣ် တၢ်ဆီၣ်သနံးတၢ်ကီတၢ်ခဲသ့ၣ်တဖၣ် ကအိၣ်မစထဲလဲၣ်. ထါစံးထီၣ်ပတြၢၤ 46 ဆၢဖိ 10 တဲဒၣ်လဲာ် အိၣ်ဟိကလာ်ဒီး သ့ၣ်ညါလၢ ယမ့ၢ်ယွၤတက့ၢ်. အအံၤမ့ၢ်တၢ်တခါလၢ နီၢ်မၤရံ အဝဲဒၣ် အိၣ်လၢကစၢ်ယွၤအမဲာ်ညါလၢသးဒ်န့ၣ်လီၤ. မ့မ့ၢ် နီၢ်မၤသးအီၤန့ၣ် အဝဲဒၣ် အိၣ်လၢကစၢ်ယွၤအမဲာ်ညါ လၢတၢ်ပာ်ဒ့ၣ်ပာ်ကမၣ်ဒီးတၢ်သူၣ်ကိၢ်သးဂီၤန့ၣ်လီၤ. အဃိလၢခံကတၢၢ်န့ၣ် တၢ်အိၣ်လၢကစၢ်ယွၤအမဲာ်ညါ ဒီးတၢ်ပာ်သူၣ်ပာ်သးလၢအဘၣ်ကစၢ်ယွၤသးန့ၣ် ဟဲစိာ်တၢ်ဆိၣ်ဂ့ၤဒ်လဲၣ်န့ၣ် ပမ့ၢ်ကွၢ်ဒၣ်ဖဲ 1 ၡမူၤအ့လး အဆၢဒိၣ် 18 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ပမ့ၢ်ကွၢ်ဒၣ်ဖဲန့ၣ် မ့ၢ်ဝဲဒၣ် 1 မိၤၡ့ 1 မိၤၡ့ 18 ပကထံၣ်ဘၣ်ဝဲဒၣ်ဖဲန့ၣ် လၢမ့ၢ်ဒၣ် စီၤအၤဘြၤဟၣ် အဝဲဒၣ် ယွၤလီၣ်ဖျါထီၣ်အသးလၢ မၤမရ့အသ့ၣ်ထိဖး ဖဲမုၢ်ကအိၣ်ထီၣ် အခီပညီန့ၣ်ကမ့ၢ်ဒၣ် လၢမုၢ်ဟဲထီၣ် ဒီးဘၣ်သ့ၣ်သ့ၣ် အဝဲကမ့ၢ်အီၣ်ဂီၤတၢ်အီၣ်ဝံၤဆၢကတီၢ်န့ၣ် ဆ့ၣ်နီၤဒၣ်လၢ သ့ၣ်ထိဖးတကိးအဖီလာ် ဒီးကကွၢ်စိတၢ်အခါန့ၣ် ထံၣ်ဝဲဒၣ် ပှၤသၢဂၤ ပှၤတမှံၤသၢဂၤ ဟးဝဲဒၣ်လၢကျဲမုၢ်ခိၣ်လီၤ. စီၤအၤဘြၤဟၣ်တထံၣ်ဘူးအီၤနီတဘျီဘၣ်. ဘၣ်ဆၣ်ဖဲအဟဲဘူးထီၣ်ဒီးတဲဝဲဒၣ်ဒ်လဲၣ်, ယကစၢ်သ့ၣ်ဧၢ, ယမ့ၢ်ဘၣ်ဘျုးလၢသုမဲာ်ညါန့ၣ် လဲၤပူၤကွံာ်ယၤတဂ့ၤ. ဟဲနုာ်လၢနကုၢ်နပှၤအအိၣ်တက့ၢ်. ဖဲန့ၣ်ဟံၣ်တအိၣ်ဒံးဘၣ်. ဖဲန့ၣ်အိၣ်ဒံးဒၣ်ဒဲဖိလီၤ. ဘၣ်ဆၣ်တနံၤညါအံၤ စီၤအၤဘြၤဟၣ် အဝဲဒၣ်ကွဲမုာ်ဝဲဒၣ်ပှၤတမှံၤသၢဂၤအံၤ လၢကဟဲအိၣ်လၢအအိၣ်, ဒီးတဲဝဲဒၣ်ဒ်လဲၣ်, ပျဲပှၤဟဲစိာ်ထံတစဲး, ဒီးသ့ကွံာ်သုခီၣ်, ဒီးအိၣ်ဘှံးလၢ်လၢ ဖဲန့ၣ်တဲတၢ်မနုၤအဖီလာ်လဲၣ်, သုထံၣ်ဧါ. 18 အဆၢဖိ 4 န့ၣ်တဲလဲၣ်, ဒီးအိၣ်ဘှံးလၢ်လၢ သ့ၣ်အဖီလာ်န့ၣ်တက့ၢ်. ဟံၣ်မးတအိၣ်, အိၣ်ဒၣ်လၢသ့ၣ်အဖီလာ်, ဒီးယကဟဲစိာ်န့ၢ်ကိၣ်တကူၣ်, ကိၣ်ဒီးမၤဘၣ်မလဲၣ် တၢ်မတၤတဂၤ ဂီၤခီအီၣ်တၢ်မ့ၢ်ဝံၤဘျီ မတၤကပာ်တ့ၢ်နၤလၢပှဲၤလဲၣ် မ့ၢ်တသ့ၣ်ညါဆိဝဲန့ၣ်, ဘၣ်ဆၣ်တၢ်လၢယမၤလိန့ၢ်တၢ်တခါန့ၣ် အဝဲဒၣ်တၢ်ကတဲာ်ကတီၤမ့ၢ်တအိၣ်နာ်က့, တၢ်လၢအအိၣ်ဒီးအီၤအံၤန့ၣ်, လၢပှၤတမှံၤအဂီၢ်န့ၣ် တၢ်လၢအဝဲဒၣ်တဲဝဲဒၣ်သ့န့ၣ်တၢ်မနုၤလဲၣ်, ဟဲအူကီထံ, အံၤခါန့ၣ်ပတဲသ့လီၤကွၢ်ဒဲးလီၤသဲ, ကိၣ်ဖိလၢအအိၣ်ဒံးတကူၣ်န့ၣ်ဘၣ်မနုၤလဲၣ်, အီၤ, ဒီးခီဒံးခီဒံး ယကတဲာ်ကတီၤန့ၢ်သုတၢ်မနုၤလဲၣ်, တၢ်အီၣ်လၢသုကအီၣ်, ဒီးဖဲသုခီၣ်ယၤအခါန့ၣ် တၢ်ကတိၤဖိလၢအသူဝဲဒၣ်လံာ်စီဆှံသူဝဲမုၢ်မး, ပကွၢ်စးဖဲအဆၢဖိ 5, 18 အဆၢဖိ 5, 1 မိၤၡ့ 18 အဆၢဖိ 5 တဲလဲၣ်, ဒီးယကဟဲစိာ်ကိၣ်တကူၣ်, ဒီးမၤမုာ်ထီၣ်က့ၤသုသးတက့ၢ်. လၢခံက့ၤဒီး သုကလဲၤဘၣ်ဒံးတၢ်လၢ သုကလဲၤဘၣ်ဒံးတၢ်လီၤ. အဂ့ၢ်ဒ်အံၤ, မ့ၢ်သုဟဲလံဆူသုကုၢ်သုပှၤအအိၣ်လံဒီး, စံးဝဲဒၣ်, ဒ်န့ၣ်အသိး, မၤဒ်နစံးတၢ်အသိးန့ၣ်တက့ၢ်. ဆိပထံၣ်ဘၣ်လၢပှၤတမှံၤသၢဂၤအံၤန့ၣ်, တၢ်ကွဲတမ့ၢ်တၢ်ကွဲလီၤလီၤဆီဆီဘၣ်ကွၢ်. အိၣ်ဒၣ်ဟဲအိၣ်ကဒုလၢသ့ၣ်ဖီလာ်, ဒီးအိၣ်ထံ, သ့သုခီၣ်, တကးဒံးဘၣ်တၢ်မနုၤလဲၣ်, ကိၣ်ဖိလၢအအိၣ်တကူၣ်န့ၣ်ဘၣ်မနုၤလဲၣ်, အီၤ, ဘၣ်ဆၣ် အိၣ်ဖဲအံၤလၢတၢ်မနုၤလဲၣ်, တၢ်မၤမုာ်သုသး လၢလၢပှဲၤပှဲၤမ့ၢ်ဘၣ်တၢ်မနုၤလဲၣ်, ဟးထီၣ်န့ၣ်တက့ၢ်. ဖဲန့ၣ်ယကပထံၣ်ဘၣ်ဝဲဒၣ်, အဝဲတသ့ၣ်ညါစ့ၢ်ကီးလၢယွၤအကလုၢ်သ့ၣ်တဖၣ်, ဘၣ်ဆၣ်ခီဖျိလၢ အဝဲဒၣ်ကွဲမုာ်ဝဲဒၣ်လၢသ့ၣ်ထိဖးတခိၣ်အံၤအခီၣ်ထံးဖဲန့ၣ်, သ့ၣ်တခိၣ်အခီၣ်ထံးဖဲန့ၣ်, ပကထံၣ်ဘၣ်ဝဲဒၣ် ဖဲကလူးသ့ၣ်တဖၣ်အိၣ်မၤမုာ်အသးဝံၤန့ၣ် ကလုာ်သ့ၣ်တဖၣ်သံကွၢ်အီၤ, နမါနီၢ်စၤရဲန့ၣ်အိၣ်ဖဲလဲၣ်, နီၢ်စၤရါန့ၣ်အိၣ်ဖဲလဲၣ်. ဖဲန့ၣ်တဲဝဲဒၣ်ဒ်လဲၣ်, အိၣ်လၢတၢ်လီၢ်ခံဒဲအပူၤန့ၣ်လီၤ. ဒီးကလုာ်သၢဂၤအီၣ်ဘၣ်ဃီတၢ်မနုၤလဲၣ်, အီၣ်ဘၣ်ဃီကိၣ်ဖိတကူၣ်, ဒီးအိးဘၣ်ဃီထံဖိတခွး, ဒီးဘၣ်သ့ၣ်သ့ၣ်ကသ့ဃီအခီၣ်ဖိ, တမ့ၢ်တၢ်လီၤဘီလီၤမုၢ်လၢတၢ်တူၢ်လိာ်ဘၣ်. မၤသးသးအီၤန့ၣ်တၢ်မနုၤလဲၣ်, စေတနာအပွဲလီၤ. ဒီးကလုာ်သၢဂၤန့ၣ် ပမ့ၢ်ကွၢ်လၢပယီၤလံာ်စီဆှံတဲ ဤနေရာ၌ အမောဖြေပြီးမှ သွားလိုရာကို သွားပါမော့ တဲဝဲဒၣ်ဒ်န့ၣ်. ဖဲပကထံၣ်ဘၣ်ဝဲဒၣ် တနံၤညါအံၤ ပအိၣ်လၢကစၢ်ယွၤအမဲာ်ညါန့ၣ် တမ့ၢ်ထဲပမ်ကဖံးအဂီၢ်ဘၣ်နီၤ. ပအိၣ်လၢကစၢ်ယွၤအမဲာ်ညါန့ၣ် တမ့ၢ်ထဲပဝဲသ့ၣ်တဖၣ် ပတၢ်ဝံတၢ်ယိာ် ပကဟဲပာ်ထီၣ်လၢကစၢ်ယွၤအမဲာ်ညါ, ကစၢ်ယွၤစ့ၢ်ကီးဘၣ်မနုၤလဲၣ်, ကမၣ်အိၣ်စ့ၢ်ကီးဒၣ်လၢ ပတၢ်ကွဲမုာ်အီၤလၢပသးပူၤဒ်သိးတၢ်မနုၤလဲၣ်, အဝဲပခိၣ်ကစၢ်ခရံာ်အမ်ဆိးဒီး, ပခိၣ်ကစၢ်ခရံာ်အမ်ဆိး, ဘၣ်ဆၣ်စီၤအၤဘြၤဟၣ်အဃိဘၣ်မနုၤလဲၣ်, ကစၢ်ယွၤအမ်ပျ့ၤ, တမ့ၢ်လၢတၢ်အီၣ်ဒိၣ်ဒိၣ်မုၢ်မုၢ် ဘၣ်ဆၣ်လၢသးအံၤတၢ်တူၢ်လိာ်အဃိန့ၣ် ပတုၤကစၢ်ယွၤဆိၣ်ဂ့ၤအီၤဒၣ် မ့ၢ်တတၢ်, ယစ့စါကီးအိၣ်ဒီးထံတခွး, ဒီးကိၣ်ဖိတကူၣ်, ဘၣ်ဆၣ်ကစၢ်တဲ ခဲငါတနံၣ်ဒ်အံၤဆၢကတီၢ်န့ၣ် နကထံၣ်ဘၣ် နမါနီၢ်စၤရါစီၤအဖိလီၤ. နီၢ်စၤရါကနံၤဒီးခံ, မ့ၢ်တဲဒီး ဂိၢ်ထူၣ်တလီၢ်, နီၢ်စၤရါကနံၤဒီးခံ, ကနံၤဒီးသီခံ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 လၢအခန်းပူၤန့ၣ်, ဖဲန့ၣ်လီၤတဲ နီၢ်စၤရါ နနံၤဘၣ်မလဲၣ်. ယတနံၤဘၣ်န့ၣ်, အ့ နမ့ၢ်တနာ်နာ်က့ၤ ကစၢ်ယွၤကမၤလၢထီၣ်ပှဲၤထီၣ်အကလုၢ်ဒီး လၢခံတနံၤဒီး မ့ၢ်တၢ်လၢထီၣ်ပှဲၤထီၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပကွဲမုာ်ကစၢ်ယွၤမ့ၢ်လံ, ပကွဲဘါယွၤမ့ၢ်လံ. ဘၣ်ဆၣ်ဝဲဝၤတဘျီလီၤ မ့ၢ်သးကွဲဘါယွၤ ပအ့ၣ်လိာ်ပသးဝံၤမး ပဘါယွၤန့ၣ် ခးများများလီၤ. ကဲ ပကွဲဘါယွၤ အဆိကတၢၢ် ပြဿနာ န့ၣ်ဒၣ် ပကဒိးတၢ်မလဲၣ်. စးထီၣ်ဖဲန့ၣ်စကားများလံ. ယဲဒုးယကြိုက်တာ တၢ်အီၣ်တၢ်အီ ဒ်သိးယဲယကြိုက်ဆို ယဲယကြိုက်တာ တၢ်ကပီၤ, တၢ်ကပီၤဒီးတၢ်တိၤလီၤ. မ့မ့ၢ်မူဖိမိၢ်န့ၣ် တဘၣ်မၤဒံးဘၣ်, နဘၣ်ကွၢ်လၢပှၤအီၣ်ကွၢ်ဒီးကသ့အီၤ. ဖဲန့ၣ်ဘျီန့ၣ် ယသးဘါယွၤမ့ၢ်နသးဘါယွၤလဲၣ်, အါစးထီၣ်လံ. ဖဲန့ၣ်ဘျီဘၣ်လဲၣ်, နသးဒီတနၤဖဲန့ၣ် ဘၣ်က့ၤဃ့ကမှံတၢ်စူၢ်ထီၣ်သးလၢမနုၤဃီ, ပသးကဘါယွၤနီၤ တမ့ၢ်ပသးကအီၣ်ပြၢတၢ်ဘၣ်နီၤ. လီၢ်ခံတနံၤမၤဒီး ဟဲထီၣ်ဒီးလံ. တၢ်ဂ့ၢ်တခါန့ၣ် အဃိသတးယတဲဒၣ်အခဲအံၤန့ၣ် တၢ်ဂ့ၢ်တခါအံၤကပၤ, နီၢ်မၤရံဒီးနီၢ်မၤသးအဟံၣ်န့ၣ်ကပၤ, တၢ်နကတူၢ်လိာ်ကစၢ်ခရံာ်န့ၣ် ကဲပကဒိးလဲၣ်, အိ မၤမၤဧၢ တၢ်ဖဲတၢ်မိၣ်ဒီးနသးဒီး ကစၢ်ခရံာ်အိၣ်လၢပအိၣ်မးမလဲၣ်, မ့ၢ်ဒၣ်ပကကနၣ်အကလုၢ်လီၤတမ့ၢ်. ဘၣ်ဆၣ်ပဝဲသ့ၣ်တဖၣ် တဘျီဘျီလီၤဂာ်လၢနီၢ်မၤသးန့ၣ် တဘျီဘျီအဃိသတးန့ၣ် အတံၤတဂၤတဲ သးမ့ၢ်သးဘါယွၤတဘျီန့ၣ် အစှၤကတၢၢ်နညါဒီးသးအ့ၣ်လိာ်သးတနွံဘၣ်ဘါဘၣ်ယွၤ, တၢ်တအ့ၣ်လိာ်ဘၣ်သးလၢကကွဲသရၣ်မတၤလဲၣ်, နးစၢၤဘၣ် အါတက့ၢ်လီၤ. ကဒီးအီၣ်တၢ်မနုၤလဲၣ် ဒီး ပြဿနာ ဖိန့ၣ်ထီၣ်ဝဲဒၣ်လီၤ. ဘၣ်ဆၣ်စီၤအၤဘြၤဟၣ်တူၢ်လိာ်ဘၣ်ရှဲလီၤ. ဒီးအီၣ်တၢ်ကလုာ်ဖိထံတခွး အိၣ်ဒၣ်ကိၣ်ဖိမးတဝးလီၤ. တၢ်အရ့ဒိၣ်ဒီးတဲ အိၣ်ဘှံး အိၣ်ဘှံးဖံး, ဒီးမၤမုာ်သုသးမံမးလဲၣ်. အဃိန့ၣ်တနံၤအံၤပဝဲသ့ၣ်တဖၣ် ကစၢ်ယွၤဒ်နဟဲဆူအအိၣ်ဒီး ကယဲၢ်နတၢ်ဝံတၢ်ယိာ်ဒ်အဝဲဟံးအမူဒါခဲလၢာ်ကွၢ်, ကယဲၢ်နတၢ်ကိၢ်တၢ်ဂီၤတၢ်ကီတၢ်ခဲ ဟံးအမူဒါခဲလၢာ် ဘၣ်ဆၣ်အိၣ်တ့ၢ်တခါဖိလီၤ. ကစၢ်ယွၤအမ်ပျံၤ လၢဟဲအိၣ်လၢနဟံၣ်ပူၤဧါ, ကစၢ်ယွၤအမ်ပျံၤ လၢဟဲအိၣ်ဝဲဒၣ်လၢနတၢ်ကွဲမုာ်အီၤတဘျီယၤ, ကစၢ်ယွၤအမ်ပျံၤကစီဒီ လၢတနံၤညါအံၤ နတၢ်အိၣ်ဒီးအီၤဧါ. မ့မ့ၢ်ဒ်သိးနီၢ်မၤရံဒ်န့ၣ် တနံၤညါအံၤ ကစၢ်ယွၤအမ်ပျံၤဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ် ပမ့ၢ်စံးဘျုးဒီးပသးလီၤ တၢ်ဘျုးလီၤ, တၢ်ဘျုးခံခီယၢ်ဘး, အါတက့ၢ်ပသုတၢ်ကတိၤဃိန့ၣ်အသိးန့ၣ်, တနံၤညါအံၤစ့ၢ်ကီး ကစၢ်ခရံာ်ဟဲဝဲဒၣ် လၢနီၢ်မၤသးအဟံၣ်န့ၣ်, မ့မ့ၢ်လၢနီၢ်မၤသးအဃိ အဝဲမ်တဖျ့ၣ်ဘၣ်. ဘၣ်ဆၣ်ခီဖျိလၢနီၢ်မၤရံ တဲဝဲဒၣ် အဝဲဒၣ် ယူးယီၣ်ကစၢ်ယွၤ, ဒီးအဝဲဒၣ် တူၢ်လိာ်ဝဲဒၣ်လၢတၢ်ဒိကနၣ်ကစၢ်အကလုၢ်အဃိန့ၣ်, လံာ်စီဆှံကဲပကဖးအကတၢၢ်ဖိန့ၣ်တဲလဲၣ် လူၤကၣ်အဆၢဒိၣ် 10, ဒီးပကထံၣ်ဘၣ်တၢ်ဒိကနၣ်ကစၢ်အကလုၢ်ကထါဒီးတၢ်အိၣ်လၢကစၢ်အမဲာ်ညါန့ၣ်, ကစၢ်ယွၤဒိလီၤတုၤလၢတၢ်ဂ့ၢ်ထဲလဲၣ်န့ၣ် ပကကွၢ်ဝဲဒၣ်ဖဲန့ၣ်တဲဒၣ်ဒ်လဲၣ်. 41 န့ၣ်တဲဒၣ်ဒ်လဲၣ်. လူၤကၣ် 10:41 တဲလဲၣ်. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ယိၣ်တၢ်, ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဆၣ်ဒီး တၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်တမံၤလီၤ. ဒီးနီၢ်မၤရံ ဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. တၢ်အီၣ်လၢနကတဲာ်ကတီၤနၢ်စံၣ်ဘီသ့, တၢ်အီၣ်လၢနကတဲာ်ကတီၤန့ၣ်ဘၣ်မနုၤလဲၣ်, အခံကျးသ့, ဟီသ့, ဘျါသ့လီၤ. မ့မ့ၢ်တၢ်လၢယဟဲလၢသုအိၣ်ခဲအံၤ လၢယတဲသုန့ၣ် မတၤမးဟံးကွံာ်တသ့ဘၣ်. အဃိန့ၣ်တနံၤညါအံၤန့ၣ် နီၢ်မၤရံ မၤဝဲဒၣ်တၢ်အဂ့ၤတခါ လၢမတၤမးဟံးကွံာ်တသ့ဝဲဘၣ်လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ယူးယီၣ်ယွၤ, ဒီးတၢ်ဒိကနၣ်အကလုၢ်န့ၣ် မ့ၢ်တၢ်လၢကစၢ်ယွၤအမိၢ်ဖျံးဝဲဒၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်မၤလိကစၢ်ကလုၢ်ကထါန့ၣ် သုတမ့ၢ်ဖဲမၤလိ Bible study တဂ့ၤ, လၢမၤလိကစၢ်ကလုၢ်ကထါအဃိ ကစၢ်ယွၤစ့ၢ်ကီးဘၣ်မနုၤလဲၣ်, ကဲ ပကတဲအီၤစ့ၢ်ကီး, ကစၢ်ယွၤစ့ၢ်ကီးဘၣ်မနုၤလဲၣ်, အမိၢ်ဖျံးဝဲဒၣ် လၢပဝဲသ့ၣ်တဖၣ်တမ့ၢ်ထဲ နီၢ်မၤသးအတၢ်မၤလိလံာ်စီဆှံဘၣ်နီၤ, တၢ်မနုၤလဲၣ်, နီၢ်မၤရံ အတၢ်အိၣ်လၢကစၢ်ယွၤအမဲာ်ညါလၢအမ့ၢ်ဒၣ် တၢ်ယူးယီၣ်ပာ်ကဲ ဒီးတၢ်ဒိကနၣ်မူထွဲအံၤန့ၣ် မ့ၢ်တၢ်တခါလၢ ကစၢ်ယွၤဟဲဝဲဒၣ်မုာ်, ဒီးကစၢ်ယွၤအသးမုာ်ဝဲစ့ၢ်ကီး လၢတၢ်ဂ့ၢ်အံၤန့ၣ်လီၤ. ယနာ်လၢတဟါညါအံၤ လၢကစၢ်ယွၤအဃိဒ်ပတဒဲလၢၤဘၣ်. အဂ့ၢ်ဒ်လဲၣ် ကစၢ်ယွၤမၤလၢမၤပှဲၤပှၤထီဘိလီၤ. လၢပဃိ ကစၢ်ယွၤအမိၢ်ကဖံးကီး လၢပဝဲသ့ၣ်တဖၣ် ပဒိကနၣ်အကလုၢ်ဒီး မူထွဲအီၤလၢတၢ်ယူးယီၣ်ပာ်ကဲန့ၣ်တက့ၢ်. တၢ်ဘျုးဒိၣ်မးလီၤ. တဟါညါအံၤန့ၣ် ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မးလီၤ. အဝဲဒၣ်မၤလိလၢယုၢ်ပှၤလၢလံာ်စီဆှံတတီၤအံၤန့ၣ် မ့ၢ်လံာ်စီဆှံတယုၢ် တတီၤတဆၢ မ့ၢ်တၢ်ဂ့ၢ်ဖိတခါလၢအဆှၢက့ၤယၤ ဒီးဒုးသ့ၣ်နီၣ်ထီၣ်က့ၤယတၢ်အိၣ်မူ လၢယကဘၣ်မၤဂ့ၤထီၣ်က့ၤသးမ့ၢ်နီၤ, ယကဘၣ်မၤအိၣ်ဝဲဒၣ်အါမး, ဒီးပမၤန့ၢ်တၢ်မၤလိဖးဒိၣ်လီၤ. သရၣ်တဲတခါတခါတခါ ယသ့ၣ်နီၣ်ပဝဲပှၤဟီၣ်ခိၣ်ဖိအါတက့ၢ်ပသးစၢၤဆၢလၢဟီၣ်ခိၣ်, ပသးစၢၤဆၢဒၣ်ဟီၣ်ခိၣ်လီၤ လၢယွၤကလုၢ်ကထါကၢ်, ပသ့ၣ်နီၣ်လၢပဖိသၣ်ခါမ့ၢ်ဂ့ၤ, အခဲအံၤဆၢကတီၢ်ဒၣ်လဲာ်, ပှၤမ့ၢ်တဲပှၤဟဲ campaign ပှၤမ့ၢ်ဟဲတၢ်ရဲၣ်တၢ်ကျဲၤတခါခါဆိ အါတက့ၢ်တၢ်အဆိကတၢၢ်န့ၣ် ပှၤမၤတၢ်ဘူၣ်တၢ်ဘါ ဝံၤမးတၢ်သူၣ်ဖှံသးညီအဆၢကတီၢ်, ပှၤမၤခံပတီၢ်, ပဝဲန့ၣ် ပတဲဒ်လဲၣ်, အိ အခဲအံၤပှၤဘါယွၤအဆံးလီၤ, ပကလဲၤလၢတၢ်သူၣ်ဝံၣ်သးဆၢအဆၢကတီၢ် ပမၤဒ်န့ၣ်စ့ၢ်, ဘီယတၢ်သ့ၣ်နီၣ်န့ၣ် ဆှၢက့ၤယၤ, ပတၢ်ဆၢနၢ်ဟူကစၢ်ယွၤကလုၢ်ကထါန့ၣ် စှၤမ့ၢ်နီၤ, စှၤလီၤ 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 အခဲအံၤ သရၣ်တဲန့ၣ် က့ၤဘၣ်လီၤ ယၤခဲလၢာ်ခဲဆ့လီၤ. အခီပညီန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယၤလၢယကဘၣ်ဘျုးက့ၤယသးလၢကစၢ်ယွၤအါထီၣ်အဂီၢ်မ့ၢ်နီၤ, ယကဘၣ်ကျဲးစၢးမနုၤညါ, ဘၣ်မနုၤပကထံၣ်ဘၣ်နီၢ်မၤရံ ကဲထီၣ်တၢ်မၤလိ, ယမၤလိန့ၢ်တၢ်မၤလိလၢနီၢ်မၤရံအိၣ်တဟါညါအံၤန့ၣ်, အဝဲမ့ၢ်ပှၤလၢအဟ့ၣ်ဆိတၢ်လၢကစၢ်ယွၤအဂီၢ် လၢခီဖျိကဒိကနၣ်ဝဲအကတဲတၢ်မူလဲၣ်, ပဝဲပှၤတပှၤမ့ၢ်ဟဲ တဘျီဘျီလၢပဟံၣ်န့ၣ် ပတဒိကနၣ်အကလုၢ်ဘၣ်အမဲာ်ညါ ပဃ့ၢ်ဆူတၢ်လီၢ်ခံ ပလဲၤမၤဆိတၢ်အီၣ်, ဒ်န့ၣ်စ့ၢ်မ့ၢ်နီၤ, အဃိသတးမ့ၢ်တၢ်ဆိကမိၣ်လၢအဆှၢက့ၤယၤအါမံၤအါမံၤဒီး တဟါညါယမၤန့ၢ်ဘၣ်တၢ်ဂံၢ်တၢ်ဘါဖးဒိၣ်, ဒီးယနာ်စ့ၢ်ကီးလၢသုဝဲကိးဂၤဒဲးကမ့ၢ်တၢ်ကစီၣ်တယုၢ်, တၢ်မၤလိကစၢ်ယွၤကလုၢ်ကထါ တဟါညါအံၤန့ၣ် ကမ့ၢ်တၢ်လၢအဆှၢက့ၤသု လၢသုတၢ်အိၣ်မူတၢ်လဲၤဆူညါလၢ ပကဘၣ်မၤဂ့ၤထီၣ်က့ၤ ပကဘၣ်မၤအါထီၣ်က့ၤ ပတၢ်ဆၢနၢ်ဟူကစၢ်ယွၤအကလုၢ်ကထါ ပတၢ်သုးဘူးပသးလၢကစၢ်ယွၤအါထီၣ်ဒီးပတၢ်အဲၣ်ကစၢ်ယွၤအါထီၣ်န့ၣ် ယနာ်သပှၢ်ကတၢၢ်စ့ၢ်ကီး ဒီးပစံးဘျုးက့ၤ ပသရၣ်ဒိၣ်ဒိၣ်နီၢ်မး လၢအဝဲဟ့ၣ်ဆၢဟ့ၣ်ကတီၤ အဝဲကတဲာ်ကတီၤအသးလၢလၢပှဲၤပှဲၤလီၤ. တဲဝဲဒ်သိးအတဲဝဲလၢအမုၢ်ကၢၢ်လီၤ လၢပဃိဒီးကစၢ်ခရံာ် ကစၢ်ယွၤ မ်ကပျံၤဂီၤ မ့တမ့ၢ်န့ၣ် ကစၢ်ယွၤ အသးကလီၤဘှံးဟီဘၣ်မ့ၢ်နီၤ, သုတမ့ၢ်ဂီၤဒ်န့ၣ်တဂ့ၤမ့ၢ်နီၤ. အဃိသတးဒီးပစံးဘျုးပသရၣ်ဒိၣ်ဒိၣ်နီၢ်မးလၢကတဲာ်ကတီၤအသးလၢလၢပှဲၤပှဲၤ, ဒီးဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါတနွံဘၣ်တနွံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒိၣ်မးလီၤ. ပမ့ၢ်လီၤဂာ်ဒီးနီၢ်မၤရံဒုး တၢ်တခါအံၤမတၤမးထုးကွံာ်ပတၢ်တသ့ဘၣ်နီၤ. အဃိဒီးစံးဘျုးဘၣ်က့ၤပသရၣ်ဒိၣ်ဒိၣ်နီၢ်မး ကစၢ်ယွၤကဆိၣ်ဂ့ၤအီၤလၢသးသမူတၢ်လဲၤဆူညါ, ကမူမၤဘၣ်ယွၤတၢ်သးခုကစီၣ်အတၢ်မၤအါန့ၢ်ဒိၣ်န့ၢ်အလီၢ်, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဒီး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိပသရၣ်မုၣ်လၢဘၣ်ထွဲဒီးအီၤကိးဂၤဒဲး, ပှၤလၢဘၣ်ထွဲဒီးအီၤခဲလၢာ်စ့ၢ်ကီးန့ၣ်တက့ၢ်နီၤ. ဒီးတဟါဆၢကတီၢ်ခဲအံၤန့ၣ် ပကလဲၤဝဲဒၣ်ဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဆၢကတီၢ်ဒုးပစံးဘျုးယွၤလီၤနီၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ် အဃိဒီးပစံးဘျုးကစၢ်ယွၤဒိၣ်မး, ပစံးဘျုးက့ၤပှၤလၢမၤသကိးတၢ်ကိးဂၤဒဲးလၢတဟါညါအံၤ, ပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်ဒိန့ၢ်ပှၤတၢ်ဂီၤ, ဒီးပစံးဘျုးဘၣ်စ့ၢ်ကီး ပုၢ်ဒ့မုၣ်ပဖိမုၣ်လၢဒ့န့ၢ်ပှၤတၢ်, ပစံးဘျုးစ့ၢ်ကီးယွၤအပှၤဂီၢ်မုၢ်လီၤ. ပသရၣ်သိၣ်လိတၢ်, ယွၤအပှၤဂီၢ်မုၢ်မ့ၢ်တအိၣ်ဘၣ်ဖိနီတဂၤန့ၣ် ပသရၣ်ဒ်အမီတဖျၢၣ်လၢၤဘၣ်, အသးကလီၤပဲအံၤလီၤ. ဘၣ်ဆၣ်ပစံးဘျုးယွၤအပှၤဂီၢ်မုၢ်လၢ သုအဲၣ်ဘၣ်ကစၢ်ယွၤ, ဒီးခံခါတခါသုအဲၣ်ဘၣ်စ့ၢ်ကီးသရၣ်ဒိၣ်, သုပာ်လုၢ်ပာ်ပှ့ၤ, အဃိသတးန့ၣ် စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢသုမၤချုးမၤဒးသုသးသုပာ်တ့ၢ်ကွံာ် သုတၢ်ဖီအီၣ်တ့ၤအီၣ် သုပာ်တ့ၢ်ကွံာ်ဟီၣ်ခိၣ်အတၢ်ထုးဃၢတဖၣ် သုဟဲဃ့ၢ်ဆူကစၢ်ယွၤအအိၣ်အဃိသတးဒီး ယနာ်လၢကစၢ်ယွၤကဆိၣ်ဂ့ၤသု အါန့ၢ်ဒိၣ်န့ၢ်ဒံးအလီၢ် ကစၢ်ယွၤကမၤပှဲၤတၢ်လၢအလိၣ်ဒီးသု, ကစၢ်ယွၤကလူလီၤတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤ လၢအလီၢ်တတီၤသ့ၣ်တဖၣ်ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုလၢ ဟါဒီးကတီၢ်နၣ်ရံၣ်ဝဲအံၤန့ၣ်လီၤ. လၢခံကတၢၢ်န့ၣ် ပစံးဘျုးဆိဘၣ်ပစ့ၢ်ကီးပညါတဘိ လၢအဝဲဒၣ်ကဘါထုကဖၣ်န့ၢ်ပှၤတၢ်လၢခံကတၢၢ်န့ၣ်လီၤ. ဒီးတၢ်အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီး ပညါတဘိကဘါထုကဖၣ်တၢ်, ပကဆီၣ်ထွဲအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤတၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်တၢ်လၢသးတဖျၢၣ်ဃီ. ပၢ်စီဆှံယွၤဧၢ, တၢ်ဘျုးဒိၣ်မး, နဟ့ၣ်ပှၤတၢ်ခွဲးတၢ်ယာ်, နပာ်မူပာ်ဂဲၤပှၤ, ဒီးပဟဲသုးဘူးဘၣ်ပသးဆူနခီၣ်ထံးမဲာ်ညါလၢမုၢ်တနံၤအံၤ မုၢ်တဟါအံၤအဃိသတးဒီး တၢ်ဘျုးဒိၣ်မးလီၤ. ထီဘိထီဘိပအိၣ်ဒီးတၢ်ခွဲးတၢ်ယာ်လၢပကရ့ဒီးနၤ, ဒီးပကသုးဘူးပသးဆူနအိၣ်ဒီးဒိကနၣ်နကလုၢ်ကထါသ့ၣ်တဖၣ်, ပှၤအါဂၤဆၢဒိကနၣ်ဘၣ်ဆၣ်တမၤန့ၢ်ဝဲတၢ်ခွဲးတၢ်ယာ်ဘၣ်. ပဝဲသ့ၣ် ပန့ၢ်ဘၣ်တၢ်ခွဲးတၢ်ယာ်အဃိသတးဒီး ပစံးဘျုးနၤလီၤ. ပဟဲဃီၤဆူနခီၣ်ထံးမဲာ်ညါဒ်ပမ့ၢ်တၢ်အသိးလီၤ. ပအိၣ်ဒီးတၢ်ဂံၢ်စၢ်ဘါစၢ်, တၢ်လိၤတူာ်လိၤကၣ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့ဒီးနအဲၣ်ပှၤ, နတထံၣ်ပှၤလၢပှၤအၢပှၤသီဘၣ်. နပာ်ပှၤလၢပှၤစီဆှံခီဖျိကစၢ်ခရံာ်အသွံၣ်အဃိ, ဒီးနပာ်ပှၤလၢဖိအလီၢ်အဃိသတးဒီး တၢ်ဘျုးဒိၣ်မးလီၤ ပၢ်ယွၤဧၢ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. ပအိၣ်ဒီးတၢ်စံးဘျုးနၤလၢတၢ်ခဲလၢာ်အဃိလီၤ. ပစံးဘျုးနၤဝံၤဒီးန့ၣ် ပအိၣ်ဒီးတၢ်ဃ့ကညးနၤစ့ၢ်ကီးလီၤ. ပစံးဘျုးနၤလၢတဟါညါအံၤ ပနၢ်ဟူဘၣ်နကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မ့ၢ်ဆၢဃဲၤလီၤ. အါစုအါဘျီ ပမ့ၢ်ပှၤသ့ၣ်တဖၣ်လၢလီၤဂာ်ဒီးနီၢ်မၤသး, အိၣ်ဒီးတၢ်ကိၢ်တၢ်ဂီၤလၢ နီၢ်ခိအတၢ်ထုးဃၢသ့ၣ်တဖၣ်အါမးလီၤ. ပၢ်ယွၤဧၢ, နဘျုးနဖှိၣ်လၢပဒိးန့ၢ်သ့ၣ်တဖၣ်န့ၣ်အါမး, ပကြၢးမ့ၢ်ပှၤသ့ၣ်တဖၣ်လၢ သ့ၣ်ညါဆၢနဘျုး, ရ့ဒီးနၤ စဲဘူးဒီးနၤ ခီဖျိတၢ်ဒိကနၣ်နကလုၢ်ကထါလီၤ. ဘၣ်ဆၣ်သနာ်က့ဒီး ပအိၣ်ဒီးတၢ်ကိၢ်တၢ်ဂီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်သူၣ်လီသးကွံ, တၢ်သ့ၣ်တဖၣ်န့ၣ် မၤယံၤပှၤဒီးနၤ, မၤယံၤပှၤဒီးနကလုၢ်ကထါ, အဃိသတးဒီး ပသူၣ်ဆၢသုကတီၢ်လၢ တၢ်ဘူၣ်တၢ်ဘါတဘျီဘၣ်တဘျီန့ၣ်သ့ဝဲဒၣ်လီၤ. ပၢ်စီဆှံယွၤဧၢ, ဝံသးစူၤပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ်သ့ၣ်တဖၣ်, ဒီးပကမ့ၢ်ဆၢဃဲၤပှၤသ့ၣ်တဖၣ်လၢအိၣ်ဒီးတၢ်နာ်နၤအလၢအပှဲၤ, နဟ့ၣ်ပှၤတၢ်အၢၣ်လီၤအီလီၤလၢလၢပှဲၤပှဲၤလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်နၤအဂၢၢ်အကျၢၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးနကလုၢ်ကထါလၢပသးညါပူၤ, နကလုၢ်ကထါမ့ၢ်အိၣ်လၢပသးညါပူၤန့ၣ် နကအိၣ်ဒီးပှၤ, ဒီးပကအိၣ်ဒီးနၤ, ဒီး ကယဲၢ်တၢ်လၢပဃ့သ့ၣ်တဖၣ်န့ၣ် နကဟ့ၣ်ပှၤန့ၣ် နတဲပှၤ, ဒီးနမ့ၢ်ကစၢ်လၢအကလုၢ်တီလီၤ. ပၢ်စီဆှံယွၤဧၢ, ဝံသးစူၤသးကညီၤပျၢ်ကွံာ်ဘၣ် ပတၢ်သရူးတၢ်ကမၣ်သ့ၣ်တဖၣ်န့ၣ်တက့ၢ်. ပအိၣ်ဒီးတၢ်သူၣ်သပ့ၤသးသပ့ၤ လၢပသးပ့ၤနီၣ်နကလုၢ်ကထါ, ပတဂ့ၤထီၣ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်ဘၣ်, ဒီးပတအိၣ်ဒီးတၢ်ဒိကနၣ်နကလုၢ်ကထါလၢလၢပှဲၤပှဲၤသ့ၣ်တဖၣ်ဘၣ်အဃိသတးဒီး ဝံသးစူၤပျၢ်ကွံာ်ဘၣ် ပတၢ်လီၤတူာ်လီၤကာ်သ့ၣ်တဖၣ်ခဲလၢာ်န့ၣ်တက့ၢ်. ပၢ်စီဆှံယွၤဧၢ, တဟါညါအံၤ ပသရၣ်ဒိၣ်ဒုးသ့ၣ်နီၣ်ပှၤအဃိသတးဒီး ပဟဲလၢဖဲအံၤသ့ၣ်တဖၣ်မ့ၢ်ဂ့ၤ, လၢပဘူၣ်ထီၣ်ဘါထီၣ်နၤလၢကလံၤကျါသ့ၣ်တဖၣ်မ့ၢ်ဂ့ၤ, လၢလီၢ်ဘူးလီၢ်ယံၤခဲလၢာ်ခဲဆ့, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး, ဒီးသုးဘူးက့ၤပသးဆူနအိၣ်, ဒီးဒိကနၣ်နကလုၢ်ကထါ, ဒီးဒုးသးခုနၤကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. လၢပဂံၢ်ပဘါဒ်တန့ၢ်ဘၣ်. ပၢ်ယွၤဧၢ, ပျဲနသးမုၢ်စီဆှံမၤတၢ်လၢပပူၤ, ပကမ့ၢ်ပှၤသ့ၣ်တဖၣ်လၢဒိးပၢပသးလၢနသးမုၢ်စီဆှံ, ဒီးပကမ့ၢ်စၢဃဲၤပှၤသ့ၣ်တဖၣ်လၢအိၣ်ဒီးနကလုၢ်ကထါအလၢအပှဲၤ, ဒိၣ်တုာ်ခိၣ်ပှဲၤလၢနီၢ်သးကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပသရၣ်ဒိၣ်, ဒ်နသူတ့ၢ်အီၤဒီးနကတိၤတၢ်ခီဖျိအီၤအဃိသတးဒီး ဆူညါအတၢ်အိၣ်မူသူအီၤဒိၣ်ဒိၣ်မုၢ်မုၢ်စ့ၢ်ကီး, ဒီးဒ်အဟ့ၣ်လီၤအသးလၢနဘီနမုၢ်အဂီၢ်အသိး လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးလီၤ. အိၣ်ဒီးအီၤလၢတၢ်ကိးမံၤဒဲး လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤ တၢ်ထံၣ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. လီၤဘှံးလီၤတီၤစ့ၢ်ကီးလီၤ. ဘၣ်ဆၣ်ဒီးတမ့ၢ်ပှၤလၢအကအုကစွါဘၣ်, အိၣ်ဒီးမဲာ်နံၤကမှံထီဘိလီၤ. ပၢ်စီဆှံယွၤဧၢ, တၢ်ဘျုးလၢနဟ့ၣ်ပှၤခိၣ်နၢ်ဒ်အံၤအဃိလီၤ. ကဲထီၣ်ဒိၣ်ထီၣ်ထီလၢပဂီၢ်ဒိၣ်မးလီၤ. အိၣ်ဒီးမူဒါစ့ၢ်ကီးလၢကဘၣ်အံးထွဲကွၢ်ထွဲခုကယာ်ဟံၣ်ဃီစ့ၢ်ကီးလီၤ. ပသရၣ်မုၣ်နီၢ်ကစၢ် ဂ့ၤကသံၣ်သရၣ်သရၣ်မုၣ်လၢကဖီၣ်အီၤကကွဲးအီၤသ့ၣ်တဖၣ်ခဲလၢာ်ခဲဆ့, တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်, မိၢ်ဒီးဖိကထံၣ်လီၤအသး ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကမ့ၢ်တၢ်သးခုလၢဟံၣ်ဖိဃီဖိအဂီၢ်ခဲလၢာ်ခဲဆ့, ဒီးကမ့ၢ်တၢ်စံးဘျုးစံးဖှိၣ်နၤကသ့, တၢ်မၤလၤကပီၤနၤကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဖိမုၣ်ဖိ ဒီးဆိၣ်ဂ့ၤမိၢ်ပၢ်ခံခီယာ်ဘးပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့ ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပတၢ်အိၣ်ဖှိၣ်, မ့ၢ်နတၢ်အိၣ်ဖှိၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်နဆိၣ်ဂ့ၤတ့ၢ်အီၤအသိး, ခိၣ်နၢ်သရၣ်သမါသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ကိးဒံကိးဂၤဒဲး အိၣ်ဒီးမူဒါသ့ၣ်တဖၣ် တဂၤဒီးတဂၤစုာ်စုာ်ဒၣ်ဝဲလီၤ. ဒီးမၤသကိးတၢ်ဃူဃူဖိးဖိး လၢတၢ်လဲၤထီၣ်လဲၤထီအဂီၢ်, လၢနဘီနမုၢ်အဂီၢ်, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်တဖှိၣ်လၢလဲၤထီၣ်လဲၤထီလီၤ. နသူတၢ်အိၣ်ဖှိၣ်တဖှိၣ်အံၤလၢဟီၣ်ခိၣ်ဒီဘ့ၣ်န့ၣ် ပတဲသ့လီၤ. အဃိသတးဒီးဆူညါလၢကစၢ်အဘီအမုၢ်အဂီၢ်, ကစၢ်အလၤကပီၤအဂီၢ်, သူဘၣ်တၢ်အိၣ်ဖှိၣ်တဖှိၣ်အံၤ ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သမါကိးဒံကိးဂၤဒဲး, ဝဲၤကျိၤသ့ၣ် ခိၣ်နၢ်သ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ကမၤသကိးတၢ်ဃူဃူဖိးဖိး ပှဲၤဒီးတၢ်အဲၣ်တၢ်ကွံဒ်မၤတ့ၢ်ဝဲအသိး, ဒီးကမ့ၢ်ဒိဂ့ၤတဲာ်ဘၣ်လၢ တၢ်အိၣ်ဖှိၣ်အဂၤသ့ၣ်တဖၣ်အဂီၢ်မ့ၢ်ဂ့ၤ, လၢပဝဲသ့ၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢ မၤသကိးတၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ခဲလၢာ်ခဲဆ့ကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, လၢပအိၣ်လၢတၢ်အိၣ်ဖှိၣ်အပူၤ အိၣ်ဒီးသူၣ်က့သးပှၢ်သ့ၣ်တဖၣ်လီၤ. တနီၤနီၤဒုးဘၣ်ဆူးဘၣ်ဆါလီၤ. ဆိၣ်ဂ့ၤဘၣ်အဝဲသ့ၣ် လၢသးပှၢ်ဆၢကတီၢ် ဟးတကဲက့ၤတကဲလၢၤဘၣ်, အိၣ်ဝဲဒၣ်န့ၣ်လီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. လၢနီၢ်သးမ့ၢ်ပှၤလၢ ဒိၣ်တုာ်ခိၣ်ပှဲၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး နီၢ်ခိတၢ်ဂံၢ်စၢ်ဘါစၢ်အဃိသတးဒီးဟဲတတုၤဘၣ်. ဘၣ်ဆၣ်သနာ်က့ပၢ်ဧၢ, ဟ့ၣ်အဝဲသ့ၣ်တၢ်သူၣ်ခုသးခု, တၢ်သူၣ်ဂၢၢ်သးကျၢၤ, တၢ်သူၣ်မံသးမုာ်, လၢထံၣ်ဘၣ်တၢ်အိၣ်ဖှိၣ်လဲၤထီၣ်လဲၤထီ, လၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအဃိန့ၣ်တက့ၢ်. သူၣ်က့သးပှၢ်လၢဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး မၤဘျိးမၤဘျါဘၣ်က့ၤ ဟ့ၣ်ဘၣ်က့ၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢကွၢ်ဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်အဲၣ်တၢ်ကွံတၢ်သူၣ်စူၤသးစူၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးပှၤဆူးပှၤဆါသ့ၣ်တဖၣ်အါမး လၢဟံၣ်မ့ၢ်ဂ့ၤ လၢတၢ်ဆါဟံၣ်မ့ၢ်ဂ့ၤ လၢတၢ်လီၢ်ကိးပူၤဒဲးအိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. နမ့ၢ်တၢ်မူအကစၢ်, နမ့ၢ်ကသံၣ်သရၣ်လၢအဂ့ၤကတၢၢ်တဂၤလီၤ. ဟီၣ်ခိၣ်အကသံၣ်သရၣ်သ့ၣ်တဖၣ် ဟ့ၣ်ပှၤကသံၣ်ကသီလၢပကအီလီၤ, ဒီးပကဘျိးက့ၤဘျါက့ၤလီၤ. ဘၣ်ဆၣ်န့ၣ် အဂံၢ်ထံးပှၤမၤဘျါက့ၤတၢ်မ့ၢ်ဒၣ်ကစၢ်သးဘိလီၤ. အဃိသတးဒီးပၢ်စီဆှံယွၤဧၢ, ပသန့ၤထီၣ်ပသးလၢနၤ, ပကွၢ်ထီၣ်တၢ်ဆူနအိၣ်, ဒီးပဃ့တၢ်လၢပှၤဆူးပှၤဆါသ့ၣ်တဖၣ်အဂီၢ်လီၤ. အဝဲသ့ၣ်တဖၣ် မ့ၢ်ပဟဲ ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပဘၣ်ဘျုးဘၣ်ဖှိၣ်လၢနၤဒိၣ်မးအဃိသတးဒီး ပဟဲဘူၣ်ထီၣ်ဘါထီၣ်ဘၣ်နၤလၢသရိာ်စိမိၤတုၤဝဲဒၣ်န့ၣ်လီၤ. ပှၤအဲၣ်ဒိးဟဲတတုၤဘၣ်အဃိသတးဒီး မၤဘျါက့ၤဘၣ်က့ၤပှၤဆူးပှၤဆါသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ခဲအံၤဆၢကတီၢ်မ့ၢ်လၢတၢ်စူၤလီၤအဃိသတးဒီး ဖိဒံဖိသၣ်သ့ၣ်တဖၣ် ဘၣ်တုပ်ကွေးတနီၤ သွေးလွန်တုပ်ကွေးတနီၤ ဒီးတၢ်ဘၣ်သမုာ် တၢ်လိၤကိၢ်ယီၤအူသ့ၣ်တဖၣ်တနီၤလီၤ. အဃိသတးဒီးပၢ်စီဆှံယွၤဧၢ, ပဃ့ကညးနၤလီၤ. ဝံသးစူၤမၤဘျါဘၣ်က့ၤဖိဒံဖိသၣ်သ့ၣ်တဖၣ်ကိးဂၤဒဲး, ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်ပၢ်လၢဘၣ်အံးကွၢ်သ့ၣ်တဖၣ်စ့ၢ်ကီး ကပဲာ်ပၢ်စ့ၢ်ကီးလီၤ. အဃိသတးဒီးပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်က့ၤ ဒီးမၤဘျါဘၣ်က့ၤကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အါမးန့ၣ်လီၤ. ဆိၣ်ဂ့ၤဘၣ်နပှၤဃုထၢဖိသ့ၣ်တဖၣ် လၢတၢ်လီၢ်ကိးပူၤဒဲး, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သး, လၢတၢ်ဖံးတၢ်မၤလၢနဘီနမုၢ်အဂီၢ်န့ၣ် သုတတ့ၢ်စၢ်လီၤအဂံၢ်ဘါတဂ့ၤ, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကအိၣ်ဒီးတၢ်ထဲးဂံၢ်ထဲးဘါ, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢနပူၤ, တၢ်မၤတၢ်သးခုကစီၣ်အတၢ်ဖံးတၢ်မၤန့ၣ် ကပာ်ဝဲဒၣ်လၢအမ့ၢ်မူဒါလီၤတံၢ်, ဒီးကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ ဒီးကမၤတၢ်ပှဲၤဒီးတၢ်သူၣ်ဖှံသးညီပှဲၤဒီးတၢ်သူၣ်ဒူသးဒူကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်လီၢ်တနီၤနီၤ တၢ်သးခုကစီၣ်သရၣ်ဒိၣ်သ့ၣ်တဖၣ် ဘၣ်တၢ်မၤသံအီၤ, သရိာ်စိမိၤသ့ၣ်တဖၣ် ဘၣ်တၢ်မၤလီၤပှီၢ်အီၤ, ဒီးအိၣ်ဒီးတၢ်ကီတၢ်ခဲခဲလၢာ်ခဲဆ့ နထံၣ်ဒီးနသ့ၣ်ညါလီၤ. ဘၣ်ဆၣ်သနာ်က့ဒီးပၢ်ဧၢ, တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်သနာ်က့ နတဲပှၤလီၤ. တၢ်ကီတၢ်ခဲန့ၣ် တၢ်လၢပတုာ်တန့ၢ်ခီၣ်တကဲ နတဟ့ၣ်ပှၤဘၣ်. နဟ့ၣ်ပှၤတၢ်ဂံၢ် တၢ်ကီတၢ်ခဲဘၣ်ဆၣ်သနာ်က့ဒီး နအီၣ်ဟိထီၣ်စ့ၢ်ကီးတၢ်ပူၤဖျဲးလၢပဂီၢ်န့ၣ်လီၤ. တၢ်သ့ၣ်တဖၣ်န့ၣ် ကမ့ၢ်ဒၣ်ဝဲ ကအိၣ်ဒၣ်ဝဲလၢပသးပူၤနီၢ်နီၢ်ဒီး ပကအိၣ်ဒီးတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢနပူၤဒီး ပကတီဒီးနၤတုၤလၢ မုၢ်နံၤခံကတၢၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပထံကီၢ်အိၣ်သးနထံၣ်ဒီးနသ့ၣ်ညါလီၤ. ဝံသးစူၤသးကညီၤဒီးမၤမုာ်မၤခုၣ်ဘၣ်က့ၤန့ၣ်တက့ၢ်. ပသးလီတၢ်အကလုာ်ကလုာ်, ပသးလီတၢ်လၢပထံပကီၢ်ကအိၣ်က့ၤဒီးတၢ်မုာ်တၢ်ခုၣ်, ကအိၣ်ဒီးတၢ်လဲၤထီၣ်လဲၤထီ, ပှၤဖံးအီၣ်မၤအီၣ်တၢ်သ့ၣ်တဖၣ်စ့ၢ်ကီး ကဖံးအီၣ်မၤအီၣ်ဘၣ်တၢ်ဂ့ၤဂ့ၤဘၣ်ဘၣ်, ပှၤလဲၤတၢ်က့ၤတၢ်သ့ၣ်တဖၣ်စ့ၢ်ကီး ကလဲၤဘၣ်တၢ်ဘျ့ဘျ့ဆှီဆှီလီၤ. ဘၣ်ဆၣ်သနာ်က့ဒီးတၢ်အိၣ်ထီၣ်သးကလုာ်ကလုာ်, တၢ်ဖံးအီၣ်မၤအီၣ်ကီခဲဝဲ, တၢ်လဲၤတၢ်က့ၤကီခဲဝဲ, တၢ်လီၤပျံၤလၢတၢ်လီၢ်ကိးပူၤဒဲးလီၤ. ပၢ်ဧၢ, တၢ်ခဲလၢာ်န့ၣ်အိၣ်ဖျါလၢနမဲာ်ညါခဲလၢာ်လီၤ. နမၤတၢ်သ့ခဲလၢာ်လီၤ. လၢတဖျးမဲာ်အတီၢ်ပူၤန့ၣ် နမၤတၢ်သ့, လၢတဖျးမဲာ်အတီၢ်ပူၤန့ၣ် ပဝဲသ့ၣ်န့ၣ် ပဆိကမိၣ်တၢ်တသ့နီတမံၤဘၣ်. အဃိသတးဒီးပဃ့ကညးနၤလီၤ. ပှၤအုၣ်က့ၤခီၣ်က့ၤပထံပကီၢ်, ပှၤမၤမုာ်မၤခုၣ်က့ၤပထံပကီၢ်, မ့ၢ်ဒၣ်ကစၢ်သးဘိလီၤ. လၢပထံပကီၢ်ပူၤ ကလုာ်ဒူၣ်သ့ၣ်တဖၣ်, ခၠီကီၢ်မ့ၢ်ဂ့ၤ, ကခ့ၣ်ကီၢ်မ့ၢ်ဂ့ၤ, ကယၤကီၢ်မ့ၢ်ဂ့ၤ, ပဝဲသ့ၣ်ဖးပူၤကီၢ် ပှၤကညီကီၢ်မ့ၢ်ဂ့ၤ, ကီၢ်ဆီထံးမုၢ်ထီၣ်တပၤမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲအါမး, ဘၣ်အိၣ်ဒီးတၢ်သုးလီၢ်သုးကျဲ, ဘၣ်အိၣ်ဒီးတၢ်ကိၢ်တၢ်ဂီၤ, ဘၣ်ပာ်တ့ၢ်ဟံၣ်ဃီ, ဘၣ်ပာ်တ့ၢ်တၢ်ဖိတၢ်လံၤ, တၢ်ဖံးအီၣ်မၤအီၣ်, ဘၣ်ပာ်တ့ၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်လီၤပြံလီၤပြါ လၢကအိၣ်ပူၤဖျဲးဝဲအဂီၢ်အဃိသတးဒီးပၢ်ဧၢ, ခဲလၢာ်န့ၣ်မ့ၢ်တၢ်သူၣ်အုးသးအုးလီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, တၢ်သ့ၣ်တဖၣ်အံၤ ဘၣ်မနုၤဃိကဲထီၣ်အသးဒ်လဲၣ်. ပဆိကမိၣ်မ့ၢ်တဘၣ်နာ်က့န့ၣ် တၢ်ခဲလၢာ်အိၣ်လၢနတၢ်သုးတၢ်ကျဲၤလီၤ. ပသ့ၣ်ညါလီၤပသး ဒ်ပမ့ၢ်နဖိနလံၤအသိးဒီး ပအိၣ်လၢနတၢ်ပၢခဲလၢာ်လီၤ. အဃိဒီးပၢ်ဧၢ, မၤစၢၤဘၣ်ဒ်သိးပကမ့ၢ်ပှၤသ့ၣ်တဖၣ်လၢအၢၣ်လီၤတၢ်ဘၣ်နသး, တၢ်ကီခဲဘၣ်ဆၣ်န့ၣ် ပကသန့ၤပသးလၢနၤ, ပကဟံးတၢ်ဂံၢ်တၢ်ဘါလၢနအိၣ်, ဒီးပကအိၣ်မူဖဲတၢ်ဘၣ်နသးတကးဒံးဘၣ် ပကအိၣ်ဒီးတၢ်နာ်အဒိၣ်အယိာ်, ပကအိၣ်ဒီးတၢ်စံးဘျုးစံးဖှိၣ်နၤ, ပကအိၣ်ဒီးတၢ်ရ့ဒီးနၤ, ခီဖျိတၢ်ဒိကနၣ်နကလုၢ်ကထါ အိၣ်မူထွဲမၤလၤကပီၤနၤ လၢပသနၢၣ်ဒၣ်ဝဲစုာ်စုာ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပမ့ၢ်ပှၤဟီၣ်ခိၣ်ဖိ, ဒီးပအိၣ်ဒီးတၢ်ဝံတၢ်ယိးအဃၢသ့ၣ်တဖၣ်ကိးဂၤဒဲးလီၤ. ဝံသးစူၤသးကညီၤ ဒီးမၤစၢၤပှၤဒ်သိး ပကမ့ၢ်ပှၤသ့ၣ်တဖၣ်လၢ ဒ်နတဲပှၤလီၤ ပာ်လီၤတၢ်ဝံတၢ်ယိးသ့ၣ်တဖၣ်လၢနခီၣ်ထံး, ပကအိၣ်ဒီးတၢ်သူၣ်ခုသးခု, ပကအိၣ်ဒီးတၢ်စံးဘျုးစံးဖှိၣ်နၤ, ပကအိၣ်ဒီးတၢ်ပာ်ဂံၢ်ပာ်ဘါနၤထီဘိတဘိယူၢ်ဃီကသ့န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ခဲမုၢ်ဆ့ၣ် ပအိၣ်ဒီးအဖုတၢ်သ့ၣ်နီၣ် တၢ်ဘါ တၢ်စံးဘျုးက့ၤတၢ်ဘါယွၤ အိၣ်လၢတၢ်ဘါယွၤလီၢ်ဖဲအံၤလီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိလၢအိၣ်ဒီးတၢ်မိၣ်တၢ်မၤ, ဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢအၢၣ်လီၤတၢ်ဘၣ်နသးအဃိသတးဒီး ပနာ်လၢနဟ့ၣ်ဝဲသ့ၣ်တၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလီၤ. အိၣ်ဒီးအဝဲသ့ၣ်တၢ်သုးတၢ်ကျဲၤသ့ၣ်တဖၣ်ခဲလၢာ်ခဲဆ့, တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်ဒီး ကမ့ၢ်တၢ်စံးဘျုးစံးဖှိၣ်နၤဖးဒိၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပအးလီၤတၢ်ခဲလၢာ်လၢနစုပူၤလီၤ. ပအဲၣ်ဒိးဃ့တၢ်အါမး, ဘၣ်ဆၣ်ဒီးပတၢ်ဃ့န့ၣ်တလၢပှဲၤဘၣ်. တချုးလၢပဃ့ဒံးဒၣ်လဲာ် နထံၣ်ဒီးနသ့ၣ်ညါခဲလၢာ်လီၤ. ပကွၢ်ကဒါက့ၤတၢ်ဆိၣ်ဂ့ၤလၢနဟ့ၣ်ပှၤသ့ၣ်တဖၣ်ဒီးပစံးဘျုးနၤလီၤ. ဆၢကတီၢ်ခဲအံၤဒၣ်လဲာ် နဆိၣ်ဂ့ၤပှၤအဃိသတးဒီး ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပစံးဘျုးနၤသ့, ပဃ့ပျၢ်ပတၢ်ကမၣ်သ့, အဃိသတးဒီးပစံးဘျုးနၤဒိၣ်မးလီၤ. ဆူညါပတၢ်အိၣ်မူသ့ၣ်တဖၣ် ပမုၢ်နံၤမုၢ်သီကမၤအသးဒ်လဲၣ် ပတသ့ၣ်ညါဘၣ်. ပၢ်စီဆှံယွၤဧၢ, နမ့ၢ်ပာ်မူပှၤန့ၣ် ပနာ်လၢနကဆိၣ်ဂ့ၤပှၤ, နကကတဲာ်ကတီၤတၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ်လီၤ. အဃိသတးဒီးပစံးဘျုးဆိနၤလီၤ. ပအးလီၤတၢ်ခဲလၢာ်လၢနစုပူၤ, ဒီးပအၢၣ်လီၤတၢ်ဘၣ်နသးလီၤ. ပမ့ၢ်ဟဲဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် ခီဖျိလၢပအီၣ်ဘၣ်နီၢ်သးအတၢ်အီၣ်သ့ၣ်တဖၣ်အဃိသတးဒီး ပကက့ၤဒီးတၢ်သူၣ်ဖှံသးညီ, တၢ်သူၣ်ခုသးခု, ဒီးတၢ်စံးဘျုးစံးဖှိၣ်နၤကသ့အဂီၢ်န့ၣ် မၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပဃ့ကညးနၤ အးလီၤနၤတၢ်ခဲလၢာ်, ခီဖျိကစၢ်ခရံာ်သးဘိအမံၤစီဆှံလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤသးတမံၤလၢအိၣ်လၢယ့ၣ်ၡူးအပူၤလၢမ့ၢ်တၢ်မၤနၢၤဟီၣ်ခိၣ်, ဒီးတၢ်ဃူတၢ်ဖိးအံၤကပၢပၢၢ်က့ၤယွၤအပှၤမုၢ်လၢအိၣ်လၢသရိာ်စိမိၤပူၤလၢမၤလိကစၢ်ကလုၢ်ကထါကိးဒံနီၢ်ဂၤဒဲး, ဒီးသုမ့ၢ်ထဲတၢ်မၤလိဒ် ကမ့ၢ်စ့ၢ်ကီးတၢ်မူထွဲဒီးဒုးသးခုဘၣ်ကစၢ်ယွၤဒီပုၢ်ဝဲၢ်လၢအိၣ်လၢ Zoom meeting အပူၤလၢ Facebook live stream လၢ YouTube ကိးဒံနီၢ်ဂၤဒဲးအလိၤ, ဒီးတဟါညါကစၢ်ဖိမုၣ်ဖိခွါလၢမၤသကိးတၢ်ကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးထူးထီၣ်န့ၣ်တက့ၢ်.